တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် ပစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် တနံၤညါအံၤမ့ၢ်ဝဲဒၣ် ကစၢ်အမုၢ်အိၣ်ဘှံးနံၤစီဆှံ လၢပကအိၣ်ဘၣ်လၢကစၢ်အခီၣ်ထံးမဲာ်ညါလၢသးတဖျၢၣ်ဃီ, ဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိ, ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ် တၢ်ဒ့ဆှၢနုာ် လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ ဒိးစံးဘျုးသွါကိးဒံနီၢ်ဂၤဒဲး ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ် လၢသူၣ်အိၣ်သးအိၣ်ဝဲမ့ၢ်သ့ၣ် ဒီးထူၣ်စုနဲၣ်ကျဲဝဲမ့ၢ်သ့ၣ် ဟ့ၣ်ခီဟ့ၣ်နီၤဝဲမ့ၢ်သ့ၣ်အဃိသတး ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲနုာ်လၢပဲတြီဒီးတၢ်သးဝံၣ်အဂၢၢ်တဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အအဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် တနံၤညါအံၤ ပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ ပဂဲၤဆၢထၢၣ်ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤကျၢၤစ့ၢ်ကီးလီၤ. ပကလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၣ်စီဆှံ ကမၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ, ပတံၤလၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူးထူးတီၤတီၤ, ဒီးတၢ်ထုကဖၣ်သကွံာ်ကညး ကမ့ၢ်တၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပၢ်သးဘိယွၤအသးအဂီၢ် ဝံသးစူၤလီၤ. ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. မုၢ်ဂီၤနၣ်ရံၣ်ပတၢ်လုၢ်လီၤ. ကမ့ၢ်ဒၣ်ဝဲတၢ်လုၢ်ဆိးကဲနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ အိၣ်ဒီးပှၤပၢပှၤစ့ၢ်ကီးန့ၣ်တက့ၢ်. ပဒိးအၢၣ်လီၤက့ၤပနီၢ်ခိပနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢပှၤ ဆှၢပှၤ ထူၣ်စုနဲၣ်ကျဲပှၤ လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 151, ထါအသီန့ၣ် 151, ယဘၣ်ပလီၢ်ယသး, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, လၢတၢ်အိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤ ပကဖးဒိကနၣ်လံာ်စီဆှံတဆၢဒံးပတံၤ လၢအခ့အခီပညီပှၤလၢတၢ်လဲၤခီဖျိတၢ်အုၣ်သး ဃုထၢတ့ၢ်လံဝဲအသိးလီၤ. ဖျါဖဲ 1 မိၤၡ့ ဆၢဒိၣ် 1 အဆၢဖိ 1, 1 မိၤၡ့ ဆၢဒိၣ် 1 အဆၢဖိ 1. လၢထံးလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ်အိၣ်သယုၢ်, ဒီးကအိၣ်, ဒီးအိၣ်ကလီလီၤ. မုၢ်ဂီၤနၣ်ရံၣ်အံၤန့ၣ် ပှၤလၢအခ့အခီပညီပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပတံၤပယိၤဖီပၣ်န့ၣ်လီၤ. ခဲအံၤ ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆိကတၢၢ်တမံၤန့ၣ် ယစံးဘျုးကစၢ်ယွၤဒိၣ်မးလၢတ့လီၤယၤ, ဒီးဆိၣ်ဂ့ၤယၤ, ဒီးပာ်မူဒံးယၤတုၤလၢမုၢ်မဆါတနံၤအံၤလီၤ. တၢ်ခံမံၤတမံၤန့ၣ် ယစံးဘျုးဘၣ်ဝဲ ပတၢ်အိၣ်ဖှိၣ်သရၣ်ဒိၣ် အနီၢ်ကစၢ်ဒၣ်ဝဲဒိၣ်မး, မဟါတနွံန့ၣ် လၢပၢ်တၢ်မၤလိန့ၣ် ယတပာ်လီၤလၢယကလဲၤဘၣ်, ဘၣ်ဆၣ်ယအိၣ်လၢဟံၣ်ပူၤဒီး အဝဲဆဲးယၤဖိတဲဘၣ်ဟဲဒီးယဟဲ, ဖဲန့ၣ်န့ၣ် ယလဲၤတုၤ, ဒီးအဝဲတဲယၤလၢတနွံညါအံၤ တံၤဧၢ အုၣ်နသး, ဒီးယတဲအီၤလၢမၤလၢသရၣ်သမါအိၣ်အါဒိၣ်မးတၢ်လီၢ်ဝံၤဒီး ယတတိၢ်နီၣ်ကၢ်နၢၤလီၤ ယမၤတဘၣ်ဘၣ်. တၢ်လီၢ်ဝဲဒီးယတတုၤဘူးနီတဘျီဘၣ်. အဃိန့ၣ်ဒီးအဝဲတဲယၤ, တံၤဘျီဒီးယဂ့ၢ်လိာ်, ဘၣ်ဆၣ်ယက့ၤလၢဟံၣ်ဝံၤဝဲန့ၣ် ယမံယဆိကမိၣ်, လၢသးပှၢ်လံန့ၣ်လီၤ, သံခဲမုၢ်ဆ့ၣ်ခဲမုၢ်ဂီၤ ပှၤကညီမၢပှၤဒီး ဘၣ်ဂ့ၤတဘၣ်ဂ့ၤဒီး ပကမၤဒိးဝဲစၢၤ, ဘျီဒီး ယသးန့ၣ်ဆှၢအီၤဒီးယၤဒ်န့ၣ်, ဘၣ်ဆၣ်တဘျီန့ၣ် လၢပဟဲဘါယွၤဒီး ယဟဲထံၣ်လိာ် သရၣ်ဒိၣ်ဧၢ တၢ်ခါနမၢယၤဒီး ယဂ့ၢ်လိာ်ဒီးယက့ၤန့ၣ် သးလၢအအိၣ်လၢယပူၤန့ၣ် တဟ့ၣ်ယၤတၢ်သးမံဘၣ်ဒီး တၢ်ဆၢကတီၢ်မ့ၢ်ဟ့ၣ်တၢ်ခွဲးတၢ်ယာ်လၢလီၢ်ခံတဝီဝီန့ၣ်ဒီး မ့ၢ်ဘၣ်အုၣ်သးဒီးလၢတၢ်လဲၤခီဖျိဒီးယကအုၣ် ဒ်တၢ်သ့တၢ်လၢ်အိၣ်ဒီးယၤ, ယတဲအီၤဒ်န့ၣ်ဒီး အဝဲတဲဒၣ် တနွံညါအံၤန့ၣ် သ့ဝဲဒၣ်လီၤ, ချုးဝဲဒီးပှၤတမၤဘၣ်ဒီး လၢဂီၤခီ 7 နၣ်ရံၣ်န့ၣ်ဒီး ပကဟံးန့ၢ်တၢ်ဆၢကတီၢ် ဒီးဒ်အဝဲအၢၣ်လီၤယၤန့ၣ်ဒီး ယစံးဘျုး ပသရၣ်ဒိၣ်တကးဘၣ် စံးဘျုးဘၣ်သရၣ်ကိးဂၤဒဲး, တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိ ကိးဂၤဒဲးလၢအတပာ် တၢ်ဆၢတၢ်တလီတဒိၣ်တၢ်ဆၢတၢ်တလီဘၣ်. ဒ်မ့ၢ်ခရံာ်တၢ်အိၣ်ဖှိၣ်အဃိန့ၣ်ဒီး အဝဲန့ၣ် ဟ့ၣ်ယၤတၢ်ခွဲးတၢ်ယာ်လၢပကအိၣ်သကိး, ပကတဲသကိး, ပကဆိကမိၣ်သကိးအဃိန့ၣ်ဒီး အဝဲန့ၣ်မ့ၢ် ယစံးဘျုးဘၣ်က့ၤတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဒီဖု လၢဟ့ၣ်ပှၤတၢ်ခွဲးတၢ်ယာ်လၢမုၢ်တဂီၤအံၤလီၤ. နာ်က့တၢ်ဂ့ၢ်လၢယတချုးအုၣ်ဒံးသးန့ၣ် ယအဲၣ်ဒိး ပာ်ဖျါထီၣ်ယတၢ်ဂံၢ်စၢ်ဘါစၢ် တၢ်ပသးပှၢ်လံလံ. အဃိန့ၣ်ဒီး ပတသ့ကွဲသ့ဖးဘၣ်. ပတၢ်တဲဒုဒီးကလဲၤအခိၣ်ခိၣ်အခံခံ, အခိၣ်ကဲအခံ အခံကဲအခိၣ်, ဒီးတဘျီဘျီဒီးကမ့ၢ်ဘၣ်ဖုတၢ်လၢအဘၣ်ဒိဆါ ယွၤပှၤဂီၢ်မုၢ်ကအိၣ်ဘၣ်ဖုသ့ၣ်သ့ၣ်. အဃိန့ၣ်ဒီး ယဃ့ကညးဆိလီၤ. တၢ်လၢပတဲန့ၣ် မ့ၢ်ခိၣ်ခိၣ်ခံခံမ့ၢ်ဂ့ၤ, မ့မ့ၢ်တၢ်လၢအဘၣ်ဒိဆါ ယွၤအပှၤဂီၢ်မုၢ်ဂ့ၤ, ပဃ့ကညးဆိလၢကစၢ်အဝဲန့ၣ် ယွၤပှၤဂီၢ်မုၢ်ကိးဂၤဒဲးလၢဟဲထီၣ်ဘူၣ်ထီၣ်ဘါထီၣ်ယွၤန့ၣ်ဒီး အဝဲန့ၣ်ကဝံသးစူၤယၤမ့ၢ် တၢ်လၢယဃ့ကညးဆိလီၤ. ဒီးတချုးလၢယလဲၤဆူတၢ်လဲၤခီဖျိတၢ်အုၣ်သးဘၣ်န့ၣ် ယအဲၣ်ဒိးဟ့ၣ်တၢ်အဒိလၢပထံၣ်အီၤသ့ လၢအညီနုၢ်လၢမုၢ်ဆ့ၣ်မုၢ်ဂီၤလၢဟီၣ်ခိၣ်တဘ့ၣ်အချၢလၢပထံၣ်အီၤ ပကွၢ်အီၤလီၤ. နာ်က့န့ၣ် ပမ့ၢ်ကွၢ်ဖဲ လံာ်ယိၤဟၣ် 16 ဆၢဖိ 33 အကတၢၢ်တဆၢန့ၣ်တဲဝဲဒၣ် လၢဟီၣ်ခိၣ်အံၤ သုကဘၣ်တၢ်နးတၢ်ဖှီၣ်လီၤ. ဘၣ်ဆၣ် ပာ်သုသးခူတလ့ၤတက့ၢ်. ယမၤနၢၤလံဟီၣ်ခိၣ်လံ. အဝဲအံၤမ့ၢ်ဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤ ဒီးတၢ်လၢအဒုးသ့ၣ်နီၣ်ပှၤန့ၣ် ယအဲၣ်ဒိးပာ်ဖျါ ဆူအဝဲန့ၣ်ဖိလံၤ ပဖိပလံၤတဖၣ်လီၤ. မ့ၢ်လၢ အဝဲန့ၣ် ပပုၢ်ပဝဲၢ်တဖၣ်ဒီး ပဒွးလၢဒိၣ်တုာ်ခိၣ်ပှဲၤလၢ အဝဲန့ၣ် အဝဲသ့ၣ်ဒ်ဒိၣ်တုာ်ခိၣ်ပှဲၤလံမး ပအဲၣ်ဒိးတဲနၢ်ဟူဒီးတဲသ့ၣ်ညါဘၣ်ပဖိပလံၤလၢအမ့ၢ်ပှၤဖိသၣ်ပလံၤမုၣ်လံၤခွါတဖၣ် တၢ်လၢကစၢ်ခရံာ်အတၢ်ကတိၤလၢအဝဲန့ၣ် လၢဟီၣ်ခိၣ်ပကဘၣ်အဖှီၣ်လီၤန့ၣ်ဒီး အဝဲန့ၣ်ဒ်ဒီးပသ့ၣ်ညါလီၤ. ဘၣ်ဆၣ်နာ်က့ ယအဲၣ်ဒိးဟ့ၣ်တၢ်ဒိ လၢဟီၣ်ခိၣ်ချၢန့ၣ် တၢ်လုၢ်ဒိၣ်ပှ့ၤဒိၣ်ကတၢၢ်န့ၣ် ပှၤကညီပာ်လုၢ်ပာ်ပှ့ၤလၢအမ့ၢ်ထူလီၤ. ဘၣ်ဆၣ်ထူန့ၣ် မ့မ့ၢ်လီၤလၢအအိၣ်လၢဟီၣ်ခိၣ်ကပံာ်လၢ်အကျါန့ၣ် ဘၣ်သ့ၣ်သ့ၣ်ပှၤတသးလီဒီးယၤဒီးမတၤ ဘၣ်သ့ၣ်သ့ၣ်ပှၤတသ့ၣ်ညါဝဲဘၣ်. ဘၣ်ဆၣ်တုၤအဝၤနုာ်လီၤဆူမ့ၣ်အူပူၤလၢတၢ်ကိၢ်တၢ်ဂီၤဒီးခံခူၣ်တီၢ်ဖဲန့ၣ် ထါလၢ်တီၢ်ဖဲန့ၣ် ဟဲက့ၤကဲထီၣ်ဝဲဒၣ် လၢအဝဲန့ၣ်နၢ်ဒံမ့ၢ်ဂ့ၤ, ဖဲမ့ၢ်ဂ့ၤ, အဝဲန့ၣ်ခိၣ်ကျီၢ်နၢ်ဒံ အဘျီန့ၣ်ပှၤဂီၢ်မုၢ်တဖၣ် ကွၢ်ဝဲဂ့ၤ, တနီၤနီၤလၢပှၤလၢအပှ့ၤန့ၢ်န့ၣ် ဆိးကါဝဲဒၣ်တၢ်အိၣ်မူ, ဒီးတၢ်လၢထူန့ၣ် မ့ၢ်တၢ်လၢအကဆှီ, ဘၣ်ဆၣ်န့ၣ် လီၤတံၢ်ဖဲလဲၣ်ဖဲလဲၣ်န့ၣ် အယီၢ်တဟးဂီၤဘၣ်. အဃိန့ၣ်ဒီး ပဝဲ လၢအမ့ၢ်ပလံၤမုၣ်လံၤခွါတဖၣ်မး, ပဝဲလၢမိၢ်ပၢ်တဖၣ်ဒုဒီး ပဆိကမိၣ်အဝဲသ့ၣ်ဒု အတၢ်လဲၤခီဖျိအါန့ၢ်ဒံးပှၤဒုဒီး ပတဲဒုးသ့ၣ်နီၣ်အလီၢ်တအိၣ်ဘၣ်. ပတဲနၢ်ဟူက့ၤလၢဖိမုၣ်ဖိခွါလံၤမုၣ်လံၤခွါတဖၣ်လၢအကဒိၣ်ထီၣ် လၢပတၢ်အိၣ်မူဒု ဘၣ်ဆ့ၣ်ဆ့ၣ် ဒ်သိးပကလီၤဂာ်ဒီးထူပှၤကွၢ်ပကဂ့ၤဒု တၢ်ကီတၢ်ခဲဒု ပကဘၣ်လဲၤတိဖျိလီၤ. ပမံပှၢ်တၢ်ကတိၤဒိဝဲ ထံအိၣ်ဂၢၢ်န့ၣ်ထံနၢအုၣ်, ပှၤကညီအိၣ်ဂၢၢ်န့ၣ်အသံလီၤ. မ့မ့ၢ်ပှၤကညီန့ၣ် အိၣ်မူခါန့ၣ် ကဘၣ်ဟူးဂဲၤ တုၤဒၣ်အိၣ်ဂၢၢ်ဝဲန့ၣ်အသံ အဝဲန့ၣ်တၢ်ကတိၤဒိပာ်ဖျါ. အဃိန့ၣ်ဒီး ယဲဃီဒုဒီး ယတၢ်အိၣ်မူလဲၤခီဖျိဒု ယတမ့ၢ်တၢ်လၢအလီၤဆီန့ၢ်ပှၤကညီဂၤဘၣ်. ယတၢ်အိၣ်မူတၢ်လဲၤခီဖျိတခါန့ၣ် မ့ၢ်လၢပှၤကိးဂၤဒဲး အကဘၣ်လဲၤခီဖျိဝဲ, အဝဲန့ၣ်ယနာ်ဒ်န့ၣ်လီၤ. တၢ်အုၣ်သးလၢအလီၤတိၢ်လီၤဆီဒုတအိၣ်ဘၣ်. ယအဲၣ်ဒိးအုၣ်သးတမ့ၢ်ဘၣ် တၢ်လဲၤခီဖျိတစဲးဖိလီၤ. ဖဲယထီၣ်ပှၢ် ဒီးယပှၤမုၢ်ပှၢ်လၢညါတဂၤန့ၣ်ဒီး ယထီၣ်ပှၢ် ဒီးယပီဆၢအီၣ်ပှဲၤဘၣ်ဒီးကဝီၤ 39 နံၣ်, ဒီးဖဲယထီၣ်ပှၢ်လီၤထီၣ်ပှၢ်ဒီးအဆၢကတီၢ်န့ၣ် အဝဲအဖိအီၣ်ဂၤ 10 ပှဲၤထီၣ်န့ၣ် ကသံၣ်သရၣ်ရၢတဲအီၤ ဘၣ်ဖၠါဂ့ၤသးကၠီ, မ့ၢ်တဖၠါဂ့ၤသးကၠီန့ၣ် ဘၣ်အီကသံၣ်. ဒီးအဝဲမ့ၢ်ပှၤလၢဟဲလီၤစၢၤလီၤသွဲၣ်လၢ တၢ်အိၣ်ဖှိၣ်သူၣ်က့သးပှၢ် ပှၤနၢ်ထူနၢ်ယွၤတၢ်ဖုလၢညါမ့ၢ်ဝဲဒၣ်သဲၣ်ထီန့ၣ်ဒီး တၢ်စူၢ်တၢ်နာ်ဝဲန့ၣ် အဝဲတတူၢ်လိာ်ဝဲဘၣ်. တဲဒၣ်ပဖိပလံၤန့ၣ်မ့ၢ်တၢ်န့ၢ်သါလၢယွၤလီၤ. မ့တမ့ၢ်လၢယွၤဟ့ၣ်ပှၤန့ၣ် ပမၤတသ့ဘၣ်. ပှၤလၢအဖၠါသးကၠီမ့ၢ်ဂ့ၤ, ပှၤလၢအအီကသံၣ်မ့ၢ်ဂ့ၤန့ၣ် အသံဝဲသ့လီၤ. အဃိန့ၣ် ဒ်လဲၣ်လီၤဒ်ယွၤဟ့ၣ်သါဒီးသးကမၤလီၤ. ဒီးလၢတၢ်ဂ့ၢ်အဖီခိၣ်န့ၣ်ဒီး ပဝဲတၢ်နီၢ်ဒီမါဝၤန့ၣ် အိၣ်လီၤဖးတမုာ်ဘၣ်မး. အဃိန့ၣ်ဒီးဖဲန့ၣ်ဒီး ပမ့ၢ်ဒၣ်ပှၤလၢအသးစၢ်ဒ် ပအိၣ်ဘူးအီၤလၢလီၢ်ခံန့ၣ် ယဖိခွါအိၣ်ထီၣ်အသီတဂၤ, အသဒါဖိလၢဆံတဂၤန့ၣ်, ဖဲန့ၣ်ဒီးယဖိခွါအိၣ်ဖျဲၣ်ဒီး ယဲယလဲၤမၤတၢ်လီၤ. ကိးဘုမူခိၣ်စူၤ ဟဲက့ၤတၢ်ခံးမၤမၤ ဖဲန့ၣ်ပဘၣ်ဃ့ၢ်ပယီၤဘၣ်မၤအီၣ်ဟုၣ်မၤဂီၤလၢမုၢ်နၤခီ, ကိးမံကိးဝဲၤဘၣ် ယဟဲက့ၤထီၣ်လၢမုၢ်ဃုနံၤန့ၣ် ပဟဲက့ၤဟး, ယမါတဲယၤတခီသးဟဲဖၢဆါထီၣ်, ဒီးဖၢဆါဘီဒၣ်လၢ ကိးမံဒီနံၤဒီနၤထံၣ်လီၤဘၣ်ဟးထၢအီၣ်ဘုကဒိၣ်လၢ အဝဲန့ၣ်မူခိၣ်စူၤကျါလၢ တၢ်ကိးမံကိးဂဲၤ ဟဲက့ၤဝဲဆိမိၣ်မံဝဲဆံးကဝါဒီး မံတသ့အဘီကွၢ်, ကွၢ်ကွၢ်ဒီးပကတဲလၢအဖုၣ်လီၤ. တုၤလၢမုၢ်ဝါထီၣ် ကဘၣ်လၢ 4 နၣ်ရံၣ် 5 နၣ်ရံၣ်ဖဲန့ၣ်ဒီး ယဖိခွါန့ၣ်အိၣ်ဖျဲၣ်ဒီး အိၣ်ဖျဲၣ်ဒီးအဒ့တအိၣ်ဘၣ်. အဒ့တအိၣ်ဒီးအမိၢ်ဟီန့ၣ် အသွံၣ်ကျိၤတဖျါဂၤဒီးဘၣ်, ပှၤဆဲးအီၤလၢကသံၣ်တဖျၢၣ်ဒီး အသွံၣ်ကျိၤတဖျါဝဲဒီး အထးခိၣ်တပျၢ်အီၤမၤတသ့ဘၣ်လၢလီၢ်ခံန့ၣ် ပကတဲလၢအဖုၣ်န့ၣ် ယမါန့ၣ်အသးသမူဟးထီၣ်ဖဲန့ၣ်လီၤ. တုၤမ့ၢ်အသးသမူဟးထီၣ်ဘီန့ၣ် ယဆိကမိၣ်ထီၣ် တၢ်ယဲယၤနာ်က့ ယတမ့ၢ် ပှၤဟဲလီၤစၢၤလၢပှၤခရံာ်ဖိဧါ, ယဟဲလီၤစၢၤလၢပှၤအီၣ်မ့ၤအီၣ်ဃဲ ပှၤအီၣ်မ့ၤအီၣ်ဘှါ ပှၤအံၤတဃၣ်ဖိလီၤဒီး ယဆိကမိၣ်ထီၣ် ဒီးကစၢ်ယွၤဂၤမ့ၢ်အတအိၣ်ဘၣ်ဟီ မ့တမ့ၢ်ဟီန့ၣ် ကစၢ်ယွၤမ့ၢ်အလဲၤသဒၣ်ယၤ, တၢ်အံၤဒီး ယန့ၢ်ယမါဒီးယမါဒၣ်န့ၣ်အစၢ်န့ၣ် ဒီးသံဘၣ်ယၤ ယဖိန့ၣ်ယကမၤဒ်လဲၣ်. ဒီးယဖိဒီးအိၣ်ဖျဲၣ်လီၤဝံၤဒီးအမိၢ်သံဒီး ဖဲန့ၣ်အဆၢကတီၢ်န့ၣ် တၢ်ဒုးတၢ်ယၤအိၣ် ဒီးတၢ်မနုၤမးတအိၣ်ဘၣ် ကျဲပဲကိးပှၤဒဲးလီၤ. ကျဲပဲကိးပှၤဒဲး ဖဲန့ၣ်ပလဲၤဟးဃုလၢဆဲးမုၢ်န့ၣ် တၢ်ထံန့ၣ် ပပှ့ၤန့ၢ်အီၤခံဖျၢၣ်သၢဖျၢၣ်, ဘျီန့ၣ်ယဒွးလီၤ တၢ်ဝဲအံၤဒ်တညီလၢၤဘၣ်. ယကဘၣ်ကဲအီၤလၢမိၢ်ဒီးပၢ်ဒီး ယမၤတသ့ဘၣ်. ဘၣ်ဆၣ်နာ်က့န့ၣ် ယသးန့ၣ်အိၣ်လီၤ. ယဖိခွါအံၤန့ၣ် အီတၢ်န့ၣ်ထံ သၢဖျၢၣ်လွံၢ်ဖျၢၣ် မ့ၢ်သံမ့ၢ်လၢာ်န့ၣ် ကသံလီၤ. တၢ်ပဃုန့ၢ်အီၤဂၤတဘၣ်န့ၣ် အဘျီန့ၣ် ယမံန့ၣ် ယမံတန့ၢ်လၢၤဘၣ်. ဖဲန့ၣ်အခါန့ၣ် ယဆိကမိၣ် ယက့ၤအိၣ်လၢတၢ်အိၣ်ဖှိၣ် ယဆိကမိၣ် အကမျိုးမျိုးလီၤ. သးလၢ မၤသးဒ်သးကထီဒါအံၤ ကစၢ်ယွၤသိး အဝဲန့ၣ် ယပီလိသးကအိၣ်ထီၣ်ဃီဒီး ဒ်န့ၣ် လၢလီၢ်ခံဒီး ယအိၣ်ဒီး ယမံနီၢ် ယဖိမုၣ်က့ၤကိးယၤ, ပၢ်ဧၢ ပှၤတမံၤဟဲလၢနအိၣ်တဂၤ, ဒီးယက့ၤထီၣ်ကွၢ်, ဒီးယက့ၤထီၣ်ကွၢ် ယကွၢ်ပှၤဟဲကဲတဂၤ, ပှၤဟဲတဂၤ ယတဲဖိဒိၣ်နအိၣ်ဖဲလဲၣ်, တဲသးအိၣ်လၢသုးက့ခံ, ဒီးနဟဲမၤတၢ်မနုၤလဲၣ်, နဟဲလၢယအိၣ်တၢ်ဂ့ၢ်တၢ်ကျိၤတခါခါ, အဝဲတဲဒၣ် သုးက့ခိၣ် ပျဲလီၤသးလၢသးကဘၣ်ဟဲလၢနအိၣ်ဒီး အတၢ်ဟဲဆှၢတၢ်ပရၢ, ဘျီဒီးဟ့ၣ်လီၤယၤတၢ်ပရၢတဘ့ၣ်, ယဖးတၢ်ပရၢတဘ့ၣ်န့ၣ်ဒီး ကွဲးဝဲဒၣ်ဒီး ဖိဒိၣ်ဧၢ, ဒီး ဖိၣ်ဖျဲးဝံၤ နမါအိၣ်ဖျဲးဝံၤဒီးသံ, ဒီးယကမၢပှၤလဲၤဆှၢနၤဆူတီအူ, ဒီးလဲၤပှ့ၤန့ၢ်က့ၤအတၢ်နုၢ်ထံ ဒီးဖဲန့ၣ်ဒီးအဝဲ ပကတဲလၢဖုၣ်လီၤ အဝဲမၢလၢပှၤဒီးမုၢ်ဆ့ၣ်ထီၣ်ဒီး တဝံခိၣ်ဝံဃာ်ယိာ် ဟဲထီၣ်ယဟးထွဲထီၣ်, အဃိန့ၣ် ဖဲတဆီတဆီတၢ် ဖဲန့ၣ်တၢ်ကီတၢ်ခဲပှၤဟးတဘူၣ်ဘၣ်, ဖဲဒီးတုၤလၢ ဆီဝဲဒၢ တချုးတုၤဆီဝဲဒၢန့ၣ် ပပှၤအိၣ်ဒ်ဖဲန့ၣ်တဒူၣ် ပလဲၤလၢအစခါ, ဘျီပဘၣ်လဲၤပျါလံာ်သး ပလဲၤပျါဝဲန့ၣ် အဝဲကွၢ်လီၤလံာ်သး, ဘျီဒ်တဲဒၣ်ဖါတံၢ်ဧၢ နမံဒီးယၤဖဲတသ့ဘၣ် တၢ်ဒ်ဖဲန့ၣ် ပမံသ့အီၤထံပှၤသုးဖိလီၤ, ဒီး မံတသ့အီၤဘၣ်မၤလီၤ ဘျီအဝဲတဂၤမၢလီၤဝဲဒၣ်လၢ အဖီလာ်ဒီးတဲမၢက့ၤဆှၢယၤ, ဘျီန့ၣ်မၢယက့ၤမံအိၣ်ကိးလၢဟံၣ်လၢဆီဝဲဒၢ ဒီးမုၢ်ဆ့ၣ်ထီၣ်ဝဲဆှၢဆူကီၢ်သ့ဒၢဒီး အဝဲမၢဝဲဒၣ် ဖဲန့ၣ်နီၢ်မါမးန့ၣ် ဆှၢယၤဂ့ၤဂ့ၤဘၣ်ဘၣ် ဖဲတုၤဆူတီအူဂ့ၤဂ့ၤဘၣ်ဘၣ်, ဒီးပတၢ်ဟဲတုၤဘျီန့ၣ် ပတၢ်န့ၣ်တကတၢၢ်လၢၤဘၣ်. ပဆိကမိၣ်ဒီးပပှ့ၤတၢ်နုၢ်ထံဝံၤလံ ပဘၣ်က့ၤဆှၢအီၤဒ်လဲၣ်. ပဆှၢတသ့လၢၤဘၣ် တၢ်တခါဘျီ ယကနၣ်က့ၤကျဲတဘိဟဲတဘူၣ်လၢၤ က့ၤတဘူၣ်လၢၤဒီး ဒီးဘျီဒီးလၢတၢ်တဆိကမိၣ်န့ၣ် ယထံၣ်လိာ် ဆိလိာ်မိၢ်ပၢ် ဘၣ်ဆၣ် ဆိလိာ်မိၢ်ပၢ်ဒ်ပှၤတသ့ၣ် ပှၤတနီၤနီၤဒ်ကသ့ၣ်ညါ ဒီးပယီၤကိၢ်ကိၢ်လၢအအိၣ်လၢ စယးယံၤန့ၣ် အဝဲတဲယၤ ဖါတံၢ်ဧၢ လဲၤထုးန့ၢ်ယသ့ၣ်လၢ အဝဲ ကွံဒိၣ်ခီဒီး ယတဲအီၤ ယမ့ၢ်လဲၤထုးနၤသ့ၣ်န့ၣ် ယဲယလိၣ်ဘၣ်တၢ်မၤစၢၤတခါ နမၤစၢၤယၤသ့ဧါ. တဲတၢ်မနုၤလဲၣ် ယတဲအီၤ က့ၤဆှၢယတၢ်နုၢ်ထံတခါအံၤ တုၤလၢတဲနၢ်ထၣ်န့ၣ် နဆှၢသ့ဧါ. တဲယဲတလိၣ်ဘၣ်. ဘျီန့ၣ်ဒီး ဖဲန့ၣ်အခါန့ၣ် ပကတဲလိာ်သး ဘျီဒီး ယဲန့ၣ် ယမၢပှၤလဲၤဆှၢကဆီဒီး ပလဲၤတုၤလၢကွံဒိၣ်ခီၣ်ဝဲဒီး အဝဲဆှၢတၢ်ဖိတၢ်လံၤဒီး က့ၤဆှၢယၤတုၤလၢတဲနၢ်ထၣ်. ဖဲယတုၤလၢတဲနၢ်ထၣ်အခါန့ၣ် တၢ်ဖိတၢ်လံၤတုၤတဲနၢ်ထၣ် တၢ်နုၢ်ထံတုၤတၢ်တဲနၢ်ထၣ်န့ၣ် ယကဘၣ်က့ၤန့ၣ် ပဂီၢ်မူဒါခိၣ်လၢ အအိၣ်ဖဲ အဝဲကွံဒိၣ်ခီၣ်တဂၤဒ်ဒီး ယသ့ၣ်ညါဝဲ ဟ့ အဝဲတဲတၢ်သိၣ်တၢ်သီတဒီပုၢ်ဝဲၢ်ဒီး ပှၤကညီဟ့ မၤထီၣ်ဝဲဟူတံၢ်ပာ်တံၢ်ဒီး ဘျီဒီးယဲနၤ ယမၤတသ့ဧါ. ယမၤတသ့အီၤန့ၣ် ဆိလိာ်မိၢ်ပၢ်န့ၣ် အဝဲတဲယၤ ဝဲၢ်ဧၢ, က့ၤလၢမါလါဒီတဖၣ်န့ၣ် က့ၤတရံးကျဲလၢမါလါဒီတဖၣ်. ဘၣ်ဒီးတၢ်မါလါဒီလၢ အဝဲန့ၣ် ကွံဒိၣ်ခီၣ်ပှၤမ့ၢ်လဲၤဘၣ် ကဘၣ်ဒီနံၤဃၣ်ဃၣ်ဒီး ယဲဒၣ် ဖဲန့ၣ်ခါဒီး ယဟးမါဒံးမး, ဒီးယက့ၤန့ၣ် က့ၤဟးထီၣ်လၢဖဲန့ၣ်ဒီး ယက့ၤတုၤလၢ မါလါဒီန့ၣ် ကဘၣ် 3 နၣ်ရံၣ် 3 နၣ်ရံၣ်ဘျဲၣ်ဒီး ယမံအိၣ်ကိးဝဲသရၣ်မီၢ်ကၠီၣ်လၢအမဲာ်သးဘျၢအပၢ်, မုၢ်ဆ့ၣ်ထီၣ်ဒီးယက့ၤထီၣ်, က့ၤထီၣ်တုၤလၢ အဝဲန့ၣ် ကပၤထး, ကပၤထးဘျီဒီး ပှၤတဲယၤလံ, တၢ်ပှၤကညီအဲၣ်နၤအိၣ်ဝဲ ပှၤသးဟ့နၤနၤအိၣ်, နတကိးန့ၣ် ဟ့, နက့ၤတသ့ဘၣ် နက့ၤဒ်တၢ်တဂၤ တၢ်ဖးဒိၣ်ဂၤကမၤနၤလီၤ ပှၤဖျိခီလ့ၣ်ဘၣ်န့ၣ်, ဟ့ဒီးမၤဂ့ၤလီၤ ပှၤဖျိခီလ့ၣ်ဘၣ်ဒီးကမၤပှၤဒီး, ဘၣ်ယမၤတသ့ဧါ ယတၢ်ကူၣ်တလၢာ်ဧါ, အီယသ့ၣ်နီၣ် ဘူၣ်တၢ်တဂၤန့ၣ်မ့ၢ်ယတငဲၢ်ယံလီၤ. လၢညါ ယမၤတကိးတၢ် ပှၤဝဲအံၤဒ်ယမ့ၢ်လဲၤလၢအအိၣ်မ့ၢ် ဘၣ်ဘၣ်သ့ၣ်သ့ၣ်ကန့ၢ်ဧါ ယလဲၤဆှၢအိၣ် ယတဲအီၤ, ဆၢနမိၢ်ပၢ်ဧၢ, ဒီးမ့ၢ်နမၤစၢၤယၤတသ့ဘၣ် ယတၢ်ကီတၢ်ခဲအိၣ်တခါ တဲဝဲနတၢ်မနုၤလဲၣ်, ယတဲအီၤယမါသံ, ယဖိအိၣ်ဖျဲၣ်ဝံၤ ယမါသံဒီးယဘၣ်က့ၤဆှၢတၢ်နုၢ်ထံ ဒီးနကီၢ်ဆၣ်ခိၣ်န့ၣ်တပျဲယၤဘၣ်. အဃိန့ၣ်မ့ၢ်ပကမၤဂ့ၤဒ်လဲၣ် ဒီးတၢ်ခါဘျီ ဂၤတလီၤဆီလၢၤနီတပူၤဘၣ်နၤ ခိၣ်ဒီးတိလံလၢာ် ခံဒီး ပှၤဆိလၢမ့ၣ်အူအီၤမ့ၢ် ဘၣ်ဂၤလၢဆွံၣ်ဘၣ်အ့ၣ်ဒီးတဘီဟီ ယဆိကမိၣ်လၢသး, တဲဒီးတၢ်သးဆိကမိၣ်လၢပှၤကူၣ်ဘၣ်ကူၣ်သ့ကပၢတၢ်ဒီး, ဒီးမ့ၢ်ပၢလီၤတၢ်ဒ်ခါဒၣ် သးမၤလၢထံကီၢ်ပှၤကလုာ်အဂီၢ် ဒီးမ့ၢ်မၤတၢ်ဒ်ခါဒၣ် အတၢ်မၤကမၣ်ဝဲပှၤဂ့ၢ်ဝီတၢ်ခွဲးတၢ်ယာ်ဖးဒိၣ်, အဃိန့ၣ်တလိၣ်ဘၣ်, ယကကွဲးနၤလဲမၤတဘ့ၣ်က့ၤ မ့တမ့ၢ်ယကစၢ်ကလဲၤဃီ ဒီးဖဲန့ၣ်အဝဲကွဲးယၤလဲမၤတဘ့ၣ်ဒီး ပကတဲလၢဖုယက့ၤ ယပျးလီၤဒၣ်ဝဲသ့ၣ်ဒ်အိၣ်ဝဲဒၣ်, ကီၢ်ဆၣ်ခိၣ်အမ့ၢ်အနဲၣ်ရွဲၣ်, အမ့ၢ်ဒ်တမုာ်ဆိဧါ နာ်က့တၢ်ထံလၢကွၢ်လီၤ, အဝဲလံာ်သးတဘ့ၣ်န့ၣ်တၢ်, တၢ်ကလုၢ်ဟဲလၢသွံဟီဒ်ယကွၢ်မၤဝဲတဘူၣ်ဘၣ် မ့ၢ်တမုာ်လၢန့ၣ်ပျဲယၤဒီးယက့ၤ, ဒီးပကတဲလၢဖုဒီးယက့ၤဘီဒီး ယက့ၤဆှၢန့ၢ်ဘၣ်ယဖိ အတၢ်နုၢ်ထံ, တုၤလၢ ခ့ပူၤဂ့ၤဂ့ၤဘၣ်ဘၣ်, ဖဲန့ၣ်ဘျီန့ၣ်ဒီး ယအးလီၤဂ့ၤအီၤလၢအဝဲၢ်တဂၤစုပူၤ ဒီးအဝဲၢ်ကွၢ်အီၤဒီး ယဘၣ်လဲၤလၢတၢ်ဖံးတၢ်မၤလီၤ ယအၢၣ်လီၤပှၤကညီ ယဟံးပှၤကျိၣ်ပှၤစ့ဒီး ဖဲန့ၣ်ခါပကတဲလၢဖုန့ၣ် အဝဲၢ်ကွၢ်အီၤ, ဒီး ပမ့ၢ်လဲၤခီဖျိ ထံဒီးမ့ၣ်အူသနာ်က့န့ၣ် ယဲယနာ်လၢ ကစၢ်ယွၤဒုးဟဲထီၣ်ယၤလၢတၢ်အါလီၤ. အဃိန့ၣ်ဒီး ဖဲန့ၣ်န့ၣ် ယဟဲလီၤဘျီန့ၣ် ယထံၣ်လၢ ဟဲမၤတၢ် ဟဲမၤတၢ်ဖဲန့ၣ်ဘျီဒီး ပအိၣ်တဆီတဆီ လၢလီၢ်ခံန့ၣ်ဒီး တၢ်တပာ်သူၣ်ပာ်သးဘၣ်, တၢ်တပာ်သူၣ်သးဒီး ယထံၣ်လီၤဒီး ယပှၤမုၢ်ပှၢ်ခဲတဂၤ, အမ့ၢ်ဒၣ်ပှၤကၠိဖိဖိသၣ်ဒီး ယဲနာ်က့န့ၣ် တၢ်လၢပှၤလၢကမၤတဲပှၤလၢသးကညီၤတၢ်န့ၣ် ဘၣ်ဆိၣ်ဂ့ၤ ပှၤသးကညီၤတၢ် တၢ်ခါတဘၣ်ဆိၣ်ဂ့ၤအါအါလဲၣ်. တိၢ်နီၣ်ဒီးပှၤဖိသၣ်တဂၤဒီး ကွၢ်နဆိကဲနမိၢ်တအိၣ်ပာ်ထီၣ်ဆိ အလါဘၣ်မၤစၢၤအဂီၢ်တိယၢ် မၤမၤဒီးလၢန့ၣ်ဒီးဃ့အဲၣ်ဝဲဒီး မၤဒီးအဲၣ်လိာ်သးဒီး အလၢလီၢ်ခံဘီမၤအဆံးတပျ့ၤဒီး ဟါ, အဝဲဒၣ်မ့ၢ်ပှၤဖိသၣ်ဒီး ယဲယမ့ၢ်ပှၤသးပှၢ်ဒီး, ဒီးတၢ်နကွၢ်တၢ်အိၣ်မူတၢ်တဘၣ်ကျဲဘၣ်. တၢ်ပှၤပိာ်မုၣ်ဒီးအကမၤအီၤလၢ ပှၤပိာ်ခွါကူကၤဘီယဲနၤအံၤ, ယသးဟဲန့ၣ်ဒိၣ်ဒီးတမ့ၢ်ဘၣ်ဒီးနအိၣ်ဂီၢ်ကၠိဒီးနဖျိဂီၢ်တီၤတဆံဒီးတဖျိဒီး တၢ်လၢလံာ်စီဆှံန့ၣ်သုတဖးလၢၤဘၣ်. ပိာ်မုၣ်လၢအမၤပှၤပိာ်ခွါကူကၤ, ပှၤပိာ်ခွါလၢအမၤပိာ်မုၣ် တၢ်အိၣ်မူအံၤန့ၣ် ကစၢ်ယွၤသးဘၣ်အၢဝဲဒီး မၤဂ့ၤအီၤဖဲန့ၣ်ခါဘီပတဲအါလိာ်ဟါ, လၢလီၢ်ခံ, ဒီးခဲအံၤဘျီပထံအီၤကယီကယီနာ်က့န့ၣ် ယဒွးယနီတက့ၢ်က့ၢ် ယထုအီၤတက့ၢ်က့ၢ် ဒီးခဲအံၤဒုး မ့ၢ်ဘၣ်တဲလၢအဖုၣ်န့ၣ်ဒီး ယတၢ်ဂ့ၤထီၣ်ပနဲယၤနာ်က့ဒုး ကမ့ၢ်ဒၣ် 30 မျးကယၤ 40 မျးကယၤလီၤနာ်က့ဒီး ယဒွးလၢအခီၣ်ထံးဒီးတအိၣ်လၢမျးကယၤဘၣ်မး အဃိန့ၣ်ဒီး ပမ့ၢ်ကွၢ်ဒုးဒီး အဝဲန့ၣ်မ့ၢ်တၢ်လၢအဒွဲၣ်ထီၣ်ပှၤလၢတၢ်အါလီၤ. အဃိန့ၣ် မုၢ်တဂီၤညါအံၤဒုးဒီး လီၤတံၢ်တၢ်အုၣ်သးဒုး ပကတဲအကဲလီၤပှဲၤအံၤလီၤ. ဘၣ်မနုၤလဲၣ် မဟါတနံၤပဟဲဘါယွၤ ပသးပှၢ်ပမၤလိန့ၢ်က့ၤတၢ်ပှၤဖိသၣ်ဝဲ ပှၤတဂၤတဲဒၣ် ဒီးမ့ၢ်နဘါယွၤနတကွၢ်အီၤလၢမူခိၣ်ဘၣ် အဝဲဆိကမိၣ်ဒီးဝဲကွၢ်အီၤမူခိၣ်မ့ၢ်ကွၢ်အီၤကစၢ်ယွၤဃီ တဲတဲအီၤလၢသးဟီသရၣ်တၢ်ထီ ယဟဲဒီးတၢ်တခါ ဒုးသ့ၣ်နီၣ်က့ၤယၤမး တဂီၤညါအံၤ ယဘၣ်ဟဲတဲတၢ်အိၣ်န့ၣ် ယတၢ်ကလဲၤတလၢဖးထီ ကဆီသးပှၢ်အီၤယီၢ်လီၤက့ၤကမျၢၢ် သးပှၢ်အီၤတငဲၢ်ပၠး အဃိန့ၣ်ဒီး ယဘၣ်ကွၢ်နၣ်ရံၣ် အဃိန့ၣ်ဒီး တၢ်လၢတၢ်အုၣ်သးဒီးယကတဲထဲလီၤ. နာ်က့ဒီး ဖဲပဖိဒိၣ်မုၣ် ပိာ်မုၣ်ကရၢခိၣ် သရၣ်မုၣ်ဖးအီၤလံာ်စီဆှံကိၣ် 1 မိၤၡ့အခိၣ် 1 ဆၢဖိ 1 လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ် အိၣ်သယုၢ်ဒီးအိၣ်ကလီဝဲလီၤ. လံာ်စီဆှံတဆၢအံၤန့ၣ် တမ့ၢ်တၢ်လၢအသီဘၣ်. လံာ်စီဆှံတဆၢန့ၣ် မ့ၢ်ပှၤလၢအဆှၢအဖိလၢမူၢ်စိၣ်တီၤဘျီကိးဂၤဒဲးအဖိရူဘၣ်. အဃိန့ၣ်ဒီး မ့ၢ်တၢ်ကတိၤအယိယိဖိလၢလံာ်မ့ၢ်ဖျၢၣ်နာ်က့န့ၣ် ပဆိကမိၣ်လၢပဆိကမိၣ်အါဆိကမိၣ်အဂီၢ်န့ၣ် အလီၢ်တအိၣ်ဂ့ၤဆိထ့န့ၣ်ဘၣ်. မ်မ့ၢ်တၢ်လၢပကဆိကမိၣ်ဒီး မၤလိသကိး တၢ်တၢတမံၤန့ၣ်ဒီး အဝဲန့ၣ် ကစၢ်ယွၤန့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်အကစၢ်. ပမ့ၢ်ကွၢ်ဖဲလံာ် 1 မိၤၡ့အခိၣ် 1 ဆၢဖိ 1 ဒီတဆၢဒိၣ်န့ၣ် ပထံၣ်ဘၣ်လၢကစၢ်ယွၤန့ၣ်တ့လီၤဝဲ မူခိၣ်ဟီၣ်ခိၣ် တ့လီၤဝဲမုၢ်အိၣ်လါအိၣ်ဆၣ်အိၣ်ဖီအိၣ် ဒီးဆၣ်ဖိကီၢ်ဖိသ့ၣ်အိၣ်ဝၣ်အိၣ် ပီၣ်လဲၣ်ကစၢၢ်ကလိပီၣ်လဲၣ်ပီၣ်တြီၤ အဝဲန့ၣ် မ့ၢ်ထဲတၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်ပှၤ လၢပအိၣ်မူအဆၢကတီၢ်ဒီး ပကဘၣ်မၤအီၤလီၤ. အဃိန့ၣ်ဒီး တၢ်တခါန့ၣ် ပမ့ၢ်တဆိကမိၣ်အီၤန့ၣ် တဘျီဘျီပမ့ၢ်တဆိကမိၣ်န့ၣ် တၢ်အံၤမ့မ့ၢ်နီၤလၢပဘၣ်ပှ့ၤလၢထူလၢစ့ဒီး ယဆိကမိၣ် ပပှ့ၤတန့ၢ်တသ့ဘၣ် လၢပတၢ်အိၣ်မူပူၤန့ၣ်. အဃိန့ၣ်ဒီး တၢ်တၢတခါန့ၣ် လၢပတၢ်အိၣ်မူန့ၣ် ပဝဲကိးဂၤဒဲးလၢမ့ၢ်ခရံာ်ဖိပျဲၢ်ဘီၣ်မး မ့ၢ်သ့ဒီး ပကသ့ၣ်နီၣ်ထီၣ်သကိး အဝဲန့ၣ် ကစၢ်ယွၤလၢအမ့ၢ် တၢ်ဘျုးတၢ်ဖှိၣ်လၢအတ့လီၤန့ၢ်ပှၤတၢ်လၢဟီၣ်ခိၣ်တဘ့ၣ်အချၢဒီး ပအီၣ်ဘၣ်အီဘၣ်ဝဲန့ၣ် မ့ၢ်တၢ်တခါလၢ ပကြၢးပာ်သူၣ်ပာ်သး ဒီးကစၢ်ယွၤတ့လီၤတၢ်ဝံၤ 6 နံၤန့ၣ်ကစၢ်ယွၤတ့လီၤတၢ် ဒီး 7 နံၤတနံၤန့ၣ် ကစၢ်ယွၤအိၣ်ဘှံးဒီးပာ်စီဆှံဝဲ လံာ်စီဆှံပာ်ဖျါဒ်န့ၣ် ဖဲအဝဲန့ၣ် 1 မိၤၡ့အခိၣ် အဆၢဒိၣ် 2 အဆၢဒိၣ် 2 အဆၢဖိ 1 ဖဲန့ၣ်. အဃိန့ၣ် ပဂံၢ်စၢ်ဘါစၢ်ဒီး မ့ၢ်ယဲယမ့ၢ်ကွၢ်န့ၣ် ယပှၤဟံၣ်ဖိဃီဖိအဂီၢ်ဒီး ယသးဒီး ယဆိကမိၣ်ကတံာ်လီၤမၤမၤလီၤ အကဟိတအိၣ်ဘၣ်. တၢ်အဲၣ်ထူပျံၤယွၤတအိၣ် ဒီးလဲၤလီၤဖဲအသး မၤလီၤဖဲအသး အဃိန့ၣ်ဒီး တၢ်တခါကဲအီၤတၢ်ဆိကမိၣ် ဘျီ ယဟဲအိၣ်ဘၣ်လၢ တၢ်အိၣ်ဖှိၣ်ဒီးလၢညါယတယံၤနံၤဘၣ်အဃိန့ၣ် ယကဟဲဘါယွၤအါအါ ယဟဲတဘူၣ်ဘၣ်တၢ်အံၤ ပှၤတၢ်အိၣ်ဖှိၣ်အိၣ်ဒီးတၢ်သိၣ်တၢ်သီတၢ်ဘျၢ ပဟးဂ့ၤတယူၤန့ၣ်အိၣ်ကကဲအီၤ တၢ်ဆါမ့ၢ်လၢပှၤဂၤအဂီၢ် ဒီးတနံၣ်တလါညါအံၤဒီး ပဘၣ်ထွဲဒိၣ်ထီၣ်ဒီးပသရၣ်ဒိၣ် လၢတၢ်အိၣ်သကိး ဒီးယဟဲဘါယွၤဘူၣ်အီၤ ယမ့ၢ်တဲလၢအဖုၣ်န့ၣ် ယဟဲဘါယွၤဘူၣ်အီၤ ယဒွးယဟဲဘါယွၤန့ၣ် တုၤလၢပိာ်မုၣ်ကရၢမ့ၢ်ဂ့ၤ ကျဲးစၢးကရၢမ့ၢ်သ့ဒီး ယကဟဲမၤလိန့ၢ်တၢ်လၢအအိၣ် ဒီးအဝဲသ့ၣ်တဖၣ်ဒီး မ့ၢ်ကွၢ်လၢ အတၢ်ပာ်သူၣ်ပာ်သးဒီးကဆှီလီၤ တူၢ်လိာ်ဝဲဒီး ယဟဲဖဲယအိၣ်ဆူၣ်အိၣ်ချ့ အိၣ်ဆူၣ်သးမါဒ်ဒွးလၢယကဟဲမး အဃိန့ၣ်ဒီး ကစၢ်ယွၤပာ်စီဆှံဝဲဒၣ်တၢ်လၢအမၤဝဲ 6 နံၤတနံၤန့ၣ်ဒီး ပဝဲခရံာ်ဖိတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဖၣ်စ့ၢ်ကီး အဝဲန့ၣ် ပကြၢးပာ်သူၣ်ပာ်သးစ့ၢ်ကီးလၢ ပတၢ်အိၣ်မူပူၤ 6 နံၤလၢပဂီၢ် 7 နံၤတနံၤန့ၣ် ကမ့ၢ်တၢ်လၢ ပပာ်စီဆှံအီၤ ပကဟဲဆူထူခီၣ်ထံးယွၤခီၣ်ထံးလၢတၢ်စံးဘျုးမၤလၤကပီၤန့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. တၢ်ဆူညါတခါ ကစၢ်ယွၤန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအကစၢ် ကစၢ်ယွၤန့ၣ်မ့ၢ်ဝဲတၢ်ဆိၣ်ဂ့ၤအကစၢ်လီၤ. ပမ့ၢ်က့ၤကွၢ်ဖဲ လံာ် 1 မိၤၡ့ အခိၣ် 1 အဆၢဖိ 28, 29, 30 ဖဲန့ၣ်န့ၣ် ကစၢ်ယွၤဆိၣ်ဂ့ၤ ပှၤကညီဒီး ဆိၣ်ဂ့ၤတဲဒၣ်ဒီး မ်သုအါထီၣ်, ဒီးမၤပှဲၤဟီၣ်ခိၣ်, ဒီးပၢတၢ်အိၣ်လၢဟီၣ်ခိၣ်အဖီခိၣ်အဃိ မ်ပၢဒ့ၣ်ဧိၤညၣ်ဧိၤဆၣ်ဧိၤကီၢ်လၢအအိၣ်လၢပူၤဒီးနၢၤအီၤ. ကစၢ်ယွၤတတဲလၢ တဘၣ်နၢၤအီၤဘၣ်. တၢ်လၢအအိၣ်လၢဟီၣ်ခိၣ်အဖီခိၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤဝံၤနာ်က့န့ၣ် ပကဘၣ်မၤအါထီၣ်, ဒီးအဝဲန့ၣ်ကအါထီၣ်ဆၣ်ဖိကီၢ်ဖိန့ၣ်, ဒီးပဘၣ်ပၢအီၤ, ဒီးပကဘၣ်နၢၤအီၤ. အဝဲန့ၣ် လံာ်စီဆှံပာ်ဖျါန့ၢ်ပှၤလၢပဘၣ်နၢၤအီၤ. ဘၣ်ဆၣ်နာ်က့န့ၣ် ပဝဲတခီဒုးမ့ၢ်ယဲဒုး ပပှၤဟံၣ်ဖိဃီတမ့ၢ်ဒ်န့ၣ်ဘၣ်. ပတသ့ၣ်ညါလၢၤဘၣ်. အီၣ်ဘူၣ်ဘူၣ်မၤဘူၣ်ဘူၣ်နာ်က့န့ၣ် တၢ်ခါဒ်ပကစၢ်မၤန့ၢ်လီၤ, ပကစၢ်ဃုန့ၢ်လီၤ, ပတၢ်ပာ်သူၣ်ပာ်သးအိၣ်ဒၣ်ဒ်န့ၣ်လီၤ. ဘၣ်ဆၣ်နာ်က့မ့ၢ်ကွၢ်လံာ်စီဆှံတၢ်မ့ၢ်တၢ်တီဒီး သိၣ်လိပှၤလၢ အဝဲန့ၣ် တၢ်ဆိၣ်ဂ့ၤန့ၣ်ဟဲလၢယွၤ, မ့ၢ်သ့အီၤဒ်ဒီး ပကသ့မ့ၢ်ပှၤသ့ၣ်တဖၣ်လၢ မူဒီးမၤလၤကပီၤယွၤလၢပတၢ်အိၣ်မူပူၤန့ၣ် မ့ၢ်စ့ၢ်ကီးတၢ်တခါလၢ ပကြၢးဆိကမိၣ်ဒီးပာ်သူၣ်ပာ်သးန့ၣ်လီၤ. ဒီးတၢ်ဂ့ၢ်သၢခါတခါဒၣ်ကတၢၢ်တခါလီၤ. ကစၢ်ယွၤ မ့ၢ်တၢ်ဘျုးတၢ်ဖှိၣ်ကစၢ်ဘျီဆိၣ်ဂ့ၤပှၤလံ. အကတၢၢ်န့ၣ် မ့ၢ်ကစၢ်လၢအအုၣ်က့ၤခီၣ်က့ၤပှၤ ကစၢ်ယွၤမ့ၢ်ပှၤလၢအအုၣ်က့ၤခီၣ်က့ၤပှၤ. ပမ့ၢ်ကွၢ် လၢလံာ်စီဆှံပူၤန့ၣ် ဖဲပကမ့ၢ်ကွၢ်ဖဲလံာ် 1 မိၤၡ့ ဒီး လံာ်မိၤၡ့ 1 မိၤၡ့အဆၢဒိၣ် 3 ဆၢဖိ 1 န့ၣ် ကစၢ်ယွၤပာ်ဖျါ တၢ်လၢဂုၢ်န့ၣ်မ့ၢ် အဝဲန့ၣ်ဆၣ်ဖိကီၢ်ဖိတကလုာ်လၢအကူၣ်တၢ်သ့န့ၢ် ဆၣ်ဖိကီၢ်ဖိအဂၤ, ပကထံၣ်ဖဲကစၢ်ယွၤဆိၣ်ဂ့ၤ နီၢ်အံၣ်စီၤအၤဒၣ်အခါန့ၣ် ပာ်လၢအ့ဒ့ၣ်တၢ်သးလီၢ်လၢကပၢဒ့ၣ်ပၢညၣ်ဒီးကပၢတၢ်လီၢ်ဝဲန့ၣ်, ဘၣ်ဆၣ်နာ်က့န့ၣ် ဖဲလၢအအိၣ်လၢကစၢ်ယွၤပာ်လၢအ့ဒ့ၣ်တၢ်သးလီၢ်အခါန့ၣ် ဂုၢ်န့ၣ်ဟဲဆူ နီၢ်အံၣ်စီၤအၤဒၣ်အအိၣ်, ဟဲဆူနီၢ်အံၣ်စီၤအၤဒၣ်အအိၣ်ဘျီန့ၣ် ဂုၢ်န့ၣ်တဲဒၣ်နီၢ်အံၣ်, သုအိၣ်ဖဲန့ၣ် သ့ၣ်သၣ်လၢအအိၣ်လၢ တၢ်သးလီၢ်န့ၣ် သုအီၣ်သ့မ့ၢ်တသ့ကိးထူၣ်ဒဲးတသ့လဲၣ်. နီၢ်အံၣ်တဲအီၤ သ့ၣ်သၣ်လၢအအိၣ်လၢ ဟ့ၣ်ဒ့ၣ်တၢ်သးလီၢ်န့ၣ် ပအီၣ်သ့ကိးထံဒဲး ကိးထူၣ်ဒဲးလီၤ. ဘၣ်ဆၣ် မ့မ့ၢ်တၢ်သ့ၣ်ညါ တၢ်ဂ့ၤဒီးတၢ်အၢအသ့ၣ်တထံလၢအအိၣ်လၢ အဝဲန့ၣ်တၢ်ခၢၣ်သးန့ၣ် ပအီၣ်တသ့ဘၣ်. ပမ့ၢ်အီၣ်န့ၣ် ပသံဒီးပကသံလီၤ. အဝဲတဲဝဲဒ်န့ၣ်, အဝဲန့ၣ် နီၢ်အံၣ်တဲအီၤဒ်န့ၣ်, ဂုၢ်န့ၣ်တဲအီၤ, သုအီၣ်န့ၣ်သုတသံဘၣ်. သုမ့ၢ်ကထံၣ်ထီၣ်တၢ် သုကလီၤဂာ်ဒီးယွၤအဃိန့ၣ် အဝဲန့ၣ် အတမၢသုအီၣ်ဘၣ်. နီၢ်အံၣ်ကနၣ်တၢ်ကတိၤဝဲနာ်က့န့ၣ်, ဒီးပမ့မ့ၢ်နၤယၤန့ၣ် ယကနၣ်သးကဟူးကၠါယဲၢ်, ဒီးအဝဲန့ၣ် ဟံးန့ၢ်ဝဲဒၣ်သ့ၣ်သၣ်ဒီးအီၣ်ဝဲ, အီၣ်ဝဲဝံၤဟ့ၣ်အဝၤ, အီၣ်ဝဲဝံၤဟ့ၣ်အဝၤဘျီန့ၣ် ထံၣ်ဝဲဒၣ်လၢ ဖဲန့ၣ်အဆၢကတီၢ်န့ၣ် အိၣ်ဘ့ၣ်ဆ့လံ. အိၣ်ဘ့ၣ်ဆ့အီၤန့ၣ် ပျံၤတၢ်ဘျီဒီးဟးဃ့ၢ်, ဘျီလဲၤတဲဝဲလၢ ဆးဝဲချၢၣ်ဒၢလာ်လၢကမၤဘံၣ်မၤဘၢအယီၢ်တကိးဒ်န့ၣ်ယါမး, ဘၣ်ဆၣ်ကစၢ်လၢမုၢ်ခုၣ်လီၤန့ၣ် ကစၢ်ယွၤဟဲကိးအီၤ, ကစၢ်ယွၤဟဲကိးအီၤဘျီန့ၣ် ဖဲန့ၣ်န့ၣ် အဝဲကိးဆၢဝဲတဲဒၣ်မ့ၢ်လၢ သးအိၣ်ဘ့ၣ်ဆ့အဃိန့ၣ် သးပျံၤတၢ်ဒီးသးအိၣ်ဃ့ၢ်အိၣ်ခူသူၣ်, ထဲန့ၣ်န့ၣ် ကစၢ်ယွၤတဲအီၤ, သုမၤတၢ်အံၤ သုအိၣ်ဘ့ၣ်ဆ့လၢတၢ်မနီၤဃိလဲၣ်. စီၤအၤဒၣ်တဲဒၣ် ပိာ်မုၣ်တဂၤဃီလၢနဟ့ၣ်ယၤန့ၣ် အဝဲဒုးအီၣ်ယၤသ့ၣ်သၣ်, အဝဲနာ်က့န့ၣ် ဒ်သိးအတၢ်ကမၣ်သုတကပူၤဃီဒီးတဲဝဲဒ်န့ၣ်, ဘျီန့ၣ် အဝဲလဲၤတဲဒၣ်ပိာ်မုၣ်, ပိာ်မုၣ်နမၤတၢ်အံၤလၢတၢ်မနီၤဃိလဲၣ်. တဲဒၣ်ဂုၢ်ဟဲလီန့ၢ်ယၤ. ထဲဘျီန့ၣ်ကစၢ်တဲဂုၢ်, ဆၣ်ဖိကီၢ်ဖိ လၢနအိၣ် ဆၣ်ဖိကီၢ်ဖိလၢအအိၣ်လၢဟီၣ်ခိၣ်ချၢန့ၣ် ဂုၢ်ဧၢ, ခဲအံၤန့ၣ် နကဘၣ်ဘျုးလၢနသးပှၢ်, အီၣ်ဟီၣ်ခိၣ်အကမူၣ် တုၤလၢနသံတစု. ထဲန့ၣ်တဘျီန့ၣ် အဝဲနာ်က့န့ၣ် ဟဲကဲဆူနီၢ်အံၣ်အု, နီၢ်အံၣ်အုဧၢ, မ့ၢ်လၢနဒိကနၣ် အဝဲန့ၣ်ဂုၢ်အကလုၢ်အဃိန့ၣ်, ခဲအံၤန့ၣ် နကဘၣ်ဒၢအီၣ်ဟုသး, နကအိၣ်ဒီးတၢ်သူၣ်အုးသးခး, ဘၣ်ဆၣ်နာ်န့ၣ် နကသန့ၤနသးလၢနဝၤလီၤ. မ်နဟဲက့ၤဆူအဝၤအိၣ်ဒီး ဟဲက့ၤဆူစီၤအၤဒၣ်, စီၤအၤဒၣ်ဧၢ, မ့ၢ်လၢနနာ်နမၤကလုၢ်အဃိန့ၣ်ဒီး အဝဲန့ၣ် နကဘၣ်မၤတၢ် နကဘၣ်အီၣ်ကပၢၤကဝါ, ဒီးနီၣ်ဧိၤမံၤကမဲထီၣ်လၢနဂီၢ်, နကထံၣ်ဘၣ်တၢ်ကိၢ်တၢ်ဂီၤမး နကမၤအီၤ. ထဲန့ၣ်ဘျီဒီး ကစၢ်ယွၤ ထံၣ်လၢအဝဲသ့ၣ်မၤကမၣ်န့ၣ် ကစၢ်ယွၤဟီထီၣ်ကီးလၢအ့ဒ့ၣ်တၢ်သးလီၤ. ဖဲန့ၣ်န့ၣ် ဟီၣ်ခိၣ်န့ၣ်ဘၣ်ဆိၣ်အၢသးအီၤဖဲန့ၣ်. အဃိန့ၣ်ဒီး ပမ့ၢ်က့ၤကွၢ်က့ၤဖဲ ခ့ခါတၢ်ဆၢကတီၢ်ဖဲန့ၣ်န့ၣ်ဒီး ပထံၣ်ဘၣ်, ပကွၢ်ဘၣ် လံာ်စီဆှံပာ်ဖျါ, အဃိန့ၣ် ပဟီၣ်ခိၣ်ဘၣ်ဆိၣ်အၢဖဲန့ၣ်. နာ်က့န့ၣ် ပမ့ၢ်က့ၤကွၢ်လၢ လံာ်စီဆှံတၢ်စံၣ်စိၤတဲစိၤန့ၣ် ပအဲၣ်ဒိးတဲနၢ်ဟူပဖိပလံၤ တစဲး မ့ၢ်တမ့ၢ်ဒ်ပတသ့ၣ်ညါဘၣ်မနုၤန့ၣ်န့ၣ် လံာ်စီဆှံအတၢ်ကွဲးဒီးနာ်က့န့ၣ်ဝဲပတထံၣ်ဘၣ် လံာ်စီဆှံ မ့ၢ်လီၤဘၣ်ဒ်ဝဲပလီန့ၣ်ဖိလံတၢ်လံ. ဘၣ်ဆၣ်တၢ်လၢယအဲၣ်ဒိးတဲန့ၣ် တၢ်လၢ စီၤနိအၤအစိၤန့ၣ် အနံၣ် 2000 တုၤလၢစီၤနိအၤအစိၤ ပှၤကညီပှၤဟီၣ်ခိၣ်ဖိ လၢအမ့ၢ်ယွၤတၢ်ဘၣ်တ့န့ၣ် အၢထီၣ်သီထီၣ် တကနူၤထါဆါ, တအဲၣ်ထူတပျံၤယွၤ, တပိာ်ကျဲပိာ်ကျိၤဘၣ်. အဃိန့ၣ်ကစၢ်ယွၤကွၢ်ဝဲ, ဘီန့ၣ် ကစၢ်ယွၤထံၣ်ဝဲဒၣ်လၢပှၤတီပှၤလိၤဒီးပှၤဂ့ၤပှၤလၢအအဲၣ်ယွၤန့ၣ် အိၣ်ဒံးဝဲဒၣ်စီၤနိအၤတဂၤ, ထဲန့ၣ်မ့ၢ်ဝဲဒၣ် စီၤနိအၤန့ၣ် လဲၤဘှီအီၣ်ဝဲဒၣ်ကဘီလၢကစၢၢ်အရၤရၤဒီခိၣ်, ဖဲန့ၣ်န့ၣ် ပထံၣ်ဘၣ်လၢခ့ခါတၢ်ဆၢကတီၢ်ဖဲန့ၣ် တၢ်ဘှီကဘီဝံၤန့ၣ်ဒီး တၢ်ဟဲစိာ်အနံၤ 40 နၤ 40 ဒီး ပှၤဟီၣ်ခိၣ်ဖိသံလၢာ်လီၤ ထံလုာ်ဘၢတၢ် မုၢ်ထဲစီၤနိအၤ အဟံၣ်ဖိဃီဖိဒီးအဒိၣ်ထၢတဖၣ် ဒီးဆၣ်ဖိကီၢ်ဖိတဖၣ် ဒ်အမိၢ်ဖး, လၢလီၢ်ခံ စီၤနိအၤအစိၤတုၤလၢကၠီလိာ်အစိၤ, အဝဲန့ၣ်အနံၣ် 2000, အနံၣ် 2000 န့ၣ် ပှၤကညီဒ်အလီၢ်လၢစီၤနိအၤအစိၤလီၤ လံာ်စီဆှံကွဲးန့ၣ် ပှၤတပူၤန့ၣ်အနၢ်တီၢ် ပံသံဒီးယၤဒီးမတၤဒီးကဒံခ့ခါဆၢကတီၢ်ခဲအံၤလီၤ. နာ်က့န့ၣ် အဝဲန့ၣ်ပှၤ တဲအီၤတန့ၢ်ဘၣ်. ဖဲန့ၣ် ကစၢ်ယွၤပျၢ်လီၤကလိလၢကဟဲန့ၣ် စီၤအၤဘြၤဟၣ်တဲဒ်အီၤ မ့ၢ်အိၣ် 50, 60, 20, 30 န့ၣ်မ့ၢ် သုတစံၣ်ညီၣ်ဒီး တၢ်တဲအီၤမ့ၢ်အိၣ်တုၤလၢလွံၢ်ဂၤယဲၢ်ဂၤဒီးတစံၣ်ညီၣ်, ဘၣ်ဆၣ်တုၤဟဲတုၤန့ၣ် အိၣ်ဒၣ်ထဲစီၤလိာ်ဒီးအဟံၣ်ဖိဃီဖိ, ဘၣ်ဆၣ် လၢစီၤလိာ်ဒီးအဟံၣ်ဖိဃီဖိန့ၣ် ပထံၣ်အီၤလၢ အမါတဂၤန့ၣ် လဲၤတကူၣ်ခံဒီးကွၢ်ကဒါဒီး ကဲအီၤအံသၣ်ထူၣ်, အပူၤဖျဲးဒၣ်လၢစီၤလိာ်ဒီးအဖိမုၣ်ခံဂၤလီၤ. အဃိန့ၣ် မ့ၢ်တၢ်တခါလၢ ပကြၢးဆိကမိၣ်ထီၣ် တၢ်လၢအမၤသးနံၣ် 2000 2000 ဝဲအံၤန့ၣ် အဝဲန့ၣ် အခ့ခါဆၢကတီၢ်ခဲအံၤ စီၤလိာ်အစိၤဒီးလၢ ခရံာ်အစိၤခဲအံၤန့ၣ် ပှဲၤအီၤအနံၣ် 2000 လံ. အနံၣ် 2000 န့ၣ်ဘျဲၣ်လံ အနံၣ် 20 ဘျဲၣ်လံ. ဘၣ်ဆၣ်နာ်က့န့ၣ် ပှၤတနီၤ ဒ်ဒီးအဝဲတဲလၢကကွၢ်လၢ် ခရံာ်အတၢ်ဟဲခံဘျီတဘျီ, ဘၣ်ဆၣ်ခရံာ်တဟဲဘၣ်. အဃိန့ၣ် ခရံာ်မၤယံာ်မၤနီၢ်သး ဒီးပထံၣ်ဘၣ်လၢခ့ခါတၢ်ဆၢကတီၢ်ခဲအံၤဒီး ပပှၤကညီဒီး မ့ၢ်လၢဝ့ၢ်ပူၤဒီးပတတဲဘၣ်, လၢကစၢၢ်ခိၣ်လၢကျါလၢထံနၢ်ကွၢ်ခံန့ၣ် ပဆိကမိၣ် ကအိၣ်ဒီးတၢ်တီတၢ်လိၤတၢ်ဂ့ၤတၢ်ဝါဘၣ်ဆၣ် အခဲအံၤဒီး တၢ်တလီၤဆီလၢၤဘၣ်. အဃိန့ၣ်ဒီးခဲအံၤပထံၣ်ဘၣ်လၢ အဝဲ တၢ်ဒုးသုးဒုးသံၣ်ဒီးအိၣ်, တၢ်လီၤမၢ်လီၤဖးဒီးအိၣ်, တၢ်အ့ၣ်လိာ်ဝၤလိာ်အိၣ်, တၢ်ဆူးတၢ်ဆါဒီးအိၣ်, အဝဲန့ၣ် တၢ်အီၣ်ဝံၤအီၣ်ဃဲၤဒီးအိၣ်. အဃိန့ၣ်ဒီး တၢ်တခါအံၤလၢပကြၢးဆိကမိၣ် ယဲတၢ်ဆိကမိၣ်ဟ့ၣ်ထီၣ်ယၤ, တၢ်လၢပကြၢးဆိကမိၣ်အါထီၣ်န့ၣ် ကစၢ်ခရံာ်ကဟဲက့ၤအနၣ်ရံၣ်ဖဲလဲၣ်ဖဲလဲၣ်န့ၣ် တတဲဘၣ်. တဲဝဲဒၣ် နၣ်ရံၣ်လၢပှၤကညီတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. အဃိန့ၣ် မ့မ့ၢ်အဖဲဒ်န့ၣ်သၢဖျၢၣ်န့ၣ် ပဝဲနၤဒီးယၤ ပဝဲခရံာ်တၢ်အိၣ်ဖှိၣ်တဖၣ် ပကြၢးပာ်သူၣ်ပာ်သး ဒ်တၢ်အိၣ်ဖှိၣ်န့ၣ် ကစၢ်ခရံာ်ဒိလီၤလၢတလးမူးပိာ်မုၣ်, ဒ်န့ၣ်အသိး ဒ်ကစၢ်ခရံာ်န့ၣ် တၢ်ဒိလီၤတလးမူးပိာ်ခွါ, ပကအိၣ်ကတဲာ်ကတီၤသး ဒ်မုၣ်ကနီၤ 10 ဆဲးဂၤ လၢမုၣ်ကနီၤအဂ့ၤယဲၢ်ဂၤ အိၣ်ကတဲာ်ကတီၤသးဒီးထၢနုာ်ပာ်သိ တုၤတၢ်ဆၢကတီၢ်ဘၣ် တလးမူးပိာ်ခွါဒီး လဲၤနုာ်ဘၣ်ဆူမူအိၣ်ပှဲၤဧိၤ. မ့မ့ၢ်ပိာ်မုၣ်လၢဟးဂီၤယဲၢ်ဂၤန့ၣ် အဝဲဘၣ်လဲၤပှ့ၤသိပစူၢ်ပတ့ၢ်ဒီးဖဲန့ၣ်န့ၣ် တၢ်ဆၢကတီၢ်စဲၤခံန့ၢ်အီၤဘျီန့ၣ် အဝဲန့ၣ် လဲၤဒိတဲန့ၣ် တၢ်ကလုၢ်တဲဘၣ်အီၤလၢ ယတသ့ၣ်ညါဘၣ်နၤဘၣ်. အဃိန့ၣ်ဒီး တၢ်လၢပကြၢးဆိကမိၣ်ဒီးပာ်သူၣ်ပာ်သးန့ၣ်ဒီး ပမ့ၢ်က့ၤကွၢ်န့ၣ် လံာ်စီဆှံ အဝဲန့ၣ် ယိၤဟၣ်ခိၣ် 3 ဆၢဖိ 16, ဂ့ၤဒ်အံၤ, ယွၤအဟံၣ်ဖိဃီဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ် အသုတဟးဂီၤတဂ့ၤန့ၣ် ကန့ၢ်ဘၣ်တၢ်မူထူယိာ်လီၤ. အဃိန့ၣ် ပတၢ်အိၣ်မူန့ၣ် ပကြၢးသမံသမိးထီၣ်က့ၤပသးတဘျီတဘျီ. အဃိန့ၣ်ဒီး တဂီၤညါအံၤန့ၣ် ဒ်ပတၢ်သးဝံၣ်လၢပသးအံၤကိးမး, ယဘၣ်တိာ်တၢ်မၤလိ, ယဘၣ်ပတြၢၤကစၢ်ယွၤ ဒ်သိးကထီၣ်ဘးလၢမူခိၣ် ယဘၣ်ကတီၤသး တၢ်လၢယတံၤသကိး ယကဂုာ်မၤဂ့ၤအီၤ ဒ်ကစၢ်ယွၤမၤလိာ်အသိး ကဘၣ်မၤသပှၢ်တၢၢ်လီၤ. ဘါထုကဖၣ်ယဲလီၤ. ဒီးလိၣ်ယွၤသးထီဘိ, ယမ့ၢ်ကွၢ်လၢလီၢ်ခံန့ၣ် တကြၢးဘၣ်ဒီးမူခိၣ်ဘၣ်. အဃိန့ၣ်မ့ၢ်တၢ်တခါလၢ ပကြၢးပာ်သူၣ်ပာ်သး, ဘၣ်မနုၤန့ၣ်တၢ်လၢ အဝဲန့ၣ် ယအဲၣ်ဒိးတဲဂ့ၤ လၢလီၢ်ခံကတၢၢ် ယအဲၣ်ဒိးတဲန့ၣ် ပဖိပလံၤ တၢ်တဲဖိဒံးန့ၣ် ဘၣ်ဘၣ် သုကသ့ၣ်ညါ သုကနၢ်ဟူလံ, ဘၣ်ဆၣ် သုမ့ၢ်နၢ်ဟူနာ်က့န့ၣ် ကမ့ၢ်ဒၣ်တၢ်ဒုးသ့ၣ်နီၣ်ပှၤ. အဃိန့ၣ်ဒီးတၢ်တဲလၢပျၢၤ လၢပျၢၤတဘျီ လီၤကတၢ်ဟဲ အဝဲန့ၣ် အလါထိၣ် လီၤကတၢ်တမ့ၢ်အထိၣ် လံာ်ကြီကြၢး, တဲလၢပျၢၤန့ၣ် လံာ်ကြီကြၢးဝဲဒၣ်ဒီဖိမိၢ်ခံဘ့ၣ်, ဒီဖိမိၢ်ခံဘ့ၣ်န့ၣ် ဖဲမုၢ်ဂီၤခီထီၣ်န့ၣ် အမိၢ်ပှၢ်န့ၣ် ယူၤထီၣ်ဆူမူပိာ်လိ, ယူထီၣ်ယူထီၣ်ယူထီၣ်တုၤလၢအကွၢ်လီၤဟီၣ်ခိၣ်န့ၣ် ဖျါထ့မီကဲသၣ်တဘ့ၣ်လီၤန့ၣ်, အဘျီန့ၣ်အမိၢ်ပှၢ်တဲအီၤ, နမ့ၢ်ဟဲတုၤဖဲအံၤန့ၣ် နကွၢ်လီၤဟီၣ်ခိၣ် မ့ၢ်ဖျါထ့မီကဲသၣ်န့ၣ် ဟဲက့ၤလီၤ, တဘၣ်လဲၤဆူညါတဂ့ၤ, နမ့ၢ်လဲၤန့ၣ်ကသံ. ဖဲန့ၣ်ဒီးအဝဲအမိၢ်ပှၢ်မၤစၢၤဒ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်အီၤတုၤလၢအမိၢ်ပှၢ်ဘ့ၣ်န့ၣ်သံ. အမိၢ်ပှၢ်သံသဒၣ်ဟ့ၣ်အီၤဒီးအဝဲအိၣ်ထဲကစၢ်လီၤ. ဒီးအဝဲဒၣ် ယဂံၢ်ဆူၣ်ဘါဆူၣ်ဒီးလဲၤနီၤ, လဲၤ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 တုၤလၢကွၢ်လီၤဟီၣ်ခိၣ်မီကဲသၣ် နီၢ်ကၠုမုၢ်န့ၣ် အဝဲ နီၢ်မီကဲသၣ်န့ၣ် အဝဲထဲက့ၤဧါ, ယူၤသုမ့ၢ်ယူၤယူၤဝါကွၢ်က့ၤတၢ်တဖျါလၢၤ, ဒီးယူၤယူၤဝါလီၤတ့ၢ်သံက့ၤ. အဃိန့ၣ် တၢ်ဒိတဲာ်တခါအံၤန့ၣ် လၢပဂီၢ်န့ၣ် ပကြၢးဆိကမိၣ်အီၤ တဘျီဘျီန့ၣ် ပခိၣ်ပနၢ် ပသရၣ်သမါ တဲပှၤဒီး ပတကနၣ်ကလုၢ်ကထါန့ၣ်ကအိၣ်ဝဲ, ပတပာ်လုၢ်ပာ်ပှ့ၤန့ၣ်ကအိၣ်ဘၣ်ဖုသ့ၣ်သ့ၣ်, လၢပတပာ်လုၢ်ပာ်ပှ့ၤအဖုတၢ်ဒ်ထိၣ်ဖိတဘ့ၣ်အဃိန့ၣ်ဒီး ခဲအိၣ်ကကဲအီၤဖု, အဝဲန့ၣ်တၢ်ကီတၢ်ခဲလၢပဂီၢ်န့ၣ်မ့ၢ်တၢ်တခါလၢ အဝဲန့ၣ်ပကြၢးပာ်သူၣ်ပာ်သးလီၤ. ဒီးတၢ်ဂ့ၢ်လၢအဝဲန့ၣ် ယအဲၣ်ဒိးတဲထွဲက့ၤလၢအကတၢၢ်တခါလီၤ. ကစၢ်ယွၤတဲဒၣ်, ပှၤလၢအသမၢယၤန့ၣ် ယကသမၢအီၤလီၤ. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ. ပဝဲ ခရံာ်တၢ်အိၣ်ဖှိၣ်ဖိ ဖိလံၤပျဲၢ်ဘီၣ်ကိးဂၤဒဲး လၢပဟဲဘါယွၤလၢမုၢ်တဂီၤအံၤန့ၣ်ဒီး ပသုတမ့ၢ်ဖိလံၤပျဲၢ်ဘီၣ်တဖၣ်လၢ သမၢခရံာ်ဒီးခရံာ်သမၢပှၤတဂ့ၤ, မ့တမ့ၢ်ဟီဒီး ပကမ့ၢ်စ့ၢ်ကီး ဖိလံၤပျဲၢ်ဘီၣ်တဖၣ်လၢ မၤလၤကပီၤယွၤ ဒီးယွၤကမၤလၤကပီၤပှၤန့ၣ် အဝဲန့ၣ်မ့ၢ်စ့ၢ်ကီးတၢ်တဲဒီး ဆၢဂ့ၤဆၢဝါလိာ်သးလၢလီၢ်ခံလီၤမး. တၢ်ကတိၤတအါတစှၤန့ၣ်ဒီး အဝဲန့ၣ် ကစၢ်ယွၤကမၤဆိၣ်ဂ့ၤက့ၤအကလုၢ်ကထါ မၤလၢမၤပှဲၤက့ၤအကလုၢ်ကထါဒီးဆိၣ်ဂ့ၤက့ၤ ယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢဖိပလံၤ သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ်န့ၣ်လီၤ. ပကလုၢ်ထီၣ်သကိးပတိၢ်မၤဘူၣ်. ပၢ်ဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မး လၢပတၢ်အိၣ်မူပူၤန့ၣ် န့ၢ်ပှၤတၢ်အါမံၤအါမံၤလီၤ. လၢတၢ်အီၣ်တၢ်အီမ့ၢ်ဂ့ၤ, တၢ်ကူတၢ်သိးမ့ၢ်ဂ့ၤ လၢလၢပှဲၤပှဲၤ, ဒီးတကးဒံးဘၣ် ပအိၣ်ပဆိးဘၣ်လီၤလၢ ကစၢ်သးဘိယွၤအတၢ်ဆိၣ်ဂ့ၤကဒုဖီလာ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မး, ဒီးတကးဒံးဘၣ် လၢအကျါစ့ၢ်ကီးန့ၣ် နဟ့ၣ်ပှၤအိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပတၢ်အိၣ်မူပူၤန့ၣ် အိၣ်ဝဲနဟ့ၣ်ပှၤဂ့ၤဘၣ်ဘၣ်လၢလၢပှဲၤပှဲၤအဃိတၢ်ဘျုးလီၤ. ဒီးဆၢကတီၢ်နၣ်ရံၣ်အံၤ ဖဲဃီလၢကစၢ်အခီၣ်ထံးမဲာ်ညါအံၤန့ၣ် ပၢ်ဧၢ, ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ ဒိၣ်န့ၢ်အါန့ၢ်ဒံးအလီၢ်, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဒိးဟ့ၣ်အၢၣ်လီၤနီၢ်ခိနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးဘၣ်ကစၢ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢပအိၣ်ဘၣ်ဒီးကစၢ်ဖိမုၣ်ဖိခွါ ပမုၢ်ဂၢ်ဖါတံၢ် တံၤဖိသကိးဖိ ဘူးတံၢ်ဆွေမျိုး လၢတၢ်လီၢ်အါပူၤအါတီၤ လၢတၢ်အဲၣ်ဘၣ်ကစၢ်သးဘိယွၤ, တၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤအပူၤ, ပထံၣ်ဘၣ်လၢအမ့ၢ်သ့ၣ်တဖၣ်န့ၣ် ယူာ်ဃီၤအစုတၢ်ဟ့ၣ်တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးန့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူထူထူတီတီ, ဟ့ၣ်ဘၣ်အမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဃုာ်ဒီးပှၤလၢအဘၣ်ထွဲဒီးအမ့ၢ်သ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ် ဒီးဆိၣ်ဂ့ၤဘၣ်က့ၤပှၤကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပလုၢ်ထီၣ်သကိးပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံးနီၢ်ဂၤဒဲး လၢတၢ်အဲၣ်ကစၢ်သးဘိယွၤအဃိ အဝဲမ့ၢ်သ့ၣ်တဖၣ်န့ၣ် တၢ်သ့လၢအိၣ်ဒီးအဝဲမ့ၢ်သ့ၣ်န့ၣ် မၤလၤကပီၤဆၢက့ၤကစၢ်သးဘိယွၤအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ပစံးဘျုးဘၣ်စ့ၢ်ကီး ပှၤလၢအဒ့တၢ်အူတၢ်သ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘိးဘၣ်သ့ၣ်ညါအိၣ်ဒံးဧါ. ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤ ပမ့ၢ်ကွၢ်လၢပျဲၢ်စီၤခိၣ်န့ၣ် ပကထံၣ်ဘၣ်ဒၣ်ပမိၢ်လုၢ်ဒိၣ်ပှ့ၤဒိၣ် လၢမ့ၢ်ဝဲဒၣ်ပကိးဒၣ်လၢပမိၢ် ပဝဲဒ်ပကိးလၢ ချစ်စနိုး လီၤတၢ် ပမိၢ်ဖဲစရီ ကိးမိၢ်ဖဲ ဘၣ်ဆၣ်အဝဲဒၣ်မ့ၢ်ဒၣ် သရၣ်မုၣ် ဒေါက်တာ ဖဲပလဲန့ၣ်လီၤ. တနွံညါအံၤ အဝဲကအိၣ်ဒီးပှၤ ခဲမုၢ်ဆ့ကမး ပကဒုးသ့ၣ်ညါက့ၤအီၤတဘျီ တနံၤအံၤဒ်ပကကွၢ်စိဘၣ်စၢၤလၢအယံၤလီၤ. ဒီးပဒီပုၢ်ဝဲၢ်လၢအိၣ်လၢ Zoom သ့ၣ်တဖၣ်ဒ်ဘၣ်သ့ၣ်သ့ၣ်တမ့ၢ်ကထံၣ်ဘၣ် ဘၣ်ဆၣ်ခဲမုၢ်ဆ့ကန့ၣ် အဝဲဒၣ်က့ၤခီဟ့ၣ်နီၤကစၢ်ကလုၢ်ကထါ ဒီးတကးဒံးဘၣ်န့ၣ် ပအိၣ်စ့ၢ်ကီးဒီး ဟါခီ 2 နၣ်ရံၣ် ဒီး 3 နၣ်ရံၣ်ဒ် မ့ၢ်ကပူၤဒ့ကွၢ်သရၣ်ဟ့ၣ်သါစ့ၢ်ကီး announce တဘျီလံ announce ဝဲဒၣ်တဘျီလံ 2 နၣ်ရံၣ် 3 နၣ်ရံၣ်န့ၣ် ကအိၣ်ဒီးတၢ်မၤဂ့ၤထီၣ်က့ၤ ပခရံာ်တၢ်အိၣ်ဖှိၣ် တမ့ၢ်ထဲပခရံာ်တၢ်အိၣ်ဖှိၣ်ဘၣ် ပဖိပလံၤလၢအသးစဲ တၢ်သူၣ်ဝံၣ်သးဆၢကိးဂၤဒဲး ပဝဲသ့ၣ်တဖၣ် ပဟဲဒီးမၤလိတၢ်သ့လီၤ. ပဝဲသ့ၣ်တဖၣ် လၢပအိၣ်လၢခရံာ်တၢ်အိၣ်ဖှိၣ်တဖုအပူၤလၢ ပမၤတၢ်န့ၣ် ပတပူၤဒီးအမိၢ်ဖဲအစုနီတဂၤဘၣ်. အဃိန့ၣ် လၢမဲာ်ညါစ့ၢ်ကီး ပသးဝံၣ်ဒၣ်တၢ် ဒ်သိးသိးန့ၣ်လီၤ. ဘၣ်ဆၣ်လၢခံဒီး ခီဖျိအဝဲဒၣ်ဘှီဘှီဘှီကိးပှၤဒီး ပဟူးထီၣ်မီၤတစဲး. အဃိန့ၣ် ယဆိကမိၣ် အဝဲတၢ်ဟဲအိၣ်သကိးပှၤ ဒီးတၢ်ဟဲဟ့ၣ်ခီဟ့ၣ်နီၤ ကမ့ၢ်ဒၣ်တနံၤညါအံၤ 1 နၣ်ရံၣ် လၢမ့ၢ်ဒၣ် 2 နၣ်ရံၣ်ဒီး 3 နၣ်ရံၣ် ဖဲကရူၢ်တၢ်ဘါဝံၤဒီး ပကမၤလိဖံလီၤ. ပှၤလၢအဲၣ်ဒိးထီၣ်လၢ online class သ့ၣ်တဖၣ်မ့ၢ်အိၣ် ဒီး Zoom meeting မ့ၢ်အိၣ်တဲယၤ ပဝဲသ့ၣ်တဖၣ်မ့ၢ်ဘၣ်မၤလၢ live ဒီး ပကမၤဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢမုၢ် Monday အဝဲဒၣ်ဟ့ၣ်ပှၤတၢ်ဆၢကတီၢ်ကန့ၢ်ဝဲဒၣ် ဂီၤခီ 9 နၣ်ရံၣ် တုၤမုၢ်ဆါခီ 12 နၣ်ရံၣ် လၢအဝဲဒၣ်တၢ်ဟ့ၣ်ခီဟ့ၣ်နီၤလီၤ. ပကွဲမုာ်ဘၣ်စ့ၢ်ကီးပှၤကိးဂၤဒဲးတၢ်လီၢ်ဖံစ့ၢ်ကီးန့ၣ်လီၤ. ပှၤလၢအသူၣ်အိၣ်သးအိၣ်သးစဲသ့ၣ်တဖၣ်ဟဲမၤလိသ့လီၤ. အဝဲဃ့ဒၣ်ဝဲဒၣ် ပကဟဲစိာ် ပကဟဲစိာ်ဝဲဒၣ် pencil တဘိ စၢၤဘိတဘိ ဒီးလံာ်သးဝံၣ်ကစၢ်ယွၤလၢအမ့ၢ်ဒၣ် လံာ်သးဝံၣ်ကစၢ်လၢအိၣ်ဃုာ်ဒီး note တဘ့ၣ်န့ၣ်လီၤ. မ့မ့ၢ်အဂၤဒ်လံတပၤ အဝဲကနီၤလီၤန့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါ ဒီးတၢ်ဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. အဃိပကွဲမုာ်ဘၣ်ကစၢ်ပှၤဂီၢ်မုၢ် ယွၤပှၤဂီၢ်မုၢ်ကိးဂၤဒဲး လၢအိၣ်လၢခရံာ်တၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပတဲဃာ်လၢခရံာ်တၢ်အိၣ်ဖှိၣ်လၢ ဖိလံၤသးစဲတၢ်သူၣ်သးဆၢသ့ၣ်တဖၣ်မ့ၢ်ဂ့ၤ, မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤဖးဒိၣ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ဒီးပဝဲသ့ၣ်တဖၣ် ပကထံၣ်ဘၣ်ဒၣ် လၢပမဲာ်ညါမ်ကဒုးပာ်စီဆှံဝံၤလံ. အအံၤမ့ၢ်ဝဲဒၣ် ကစၢ်ယွၤအတၢ်ဟ့ၣ်ပှၤသီသီဘၣ်မနုၤလဲၣ် ဆိခဲကၢအမိၢ်သိၣ်လိပှၤမ့ၢ်ဝံၤန့ၣ် ဘၣ်သ့ၣ်သ့ၣ် ပ standard ဖိကထီၣ်ဝဲဒၣ်လၢကလဲၤဒီး conductor ဧါ. မ့မ့ၢ် conductor အီၤန့ၣ် ပမိၢ်ဒ့ဒၣ်အိၣ်လၢတၢ်လီၢ်ခံအီၤ မၤကပသးအံၤခွါယွၤဘၣ်ဂုာ်ညီလၢတၢ်ခၢၣ်သးတဂၤ, ပဘၣ်ဂုာ် one two three four မး ဝဲဝံၤ conductor အီၤတထံၣ် ပှၤဒ့တၢ် ပှၤဒ့အီၤတထံၣ် conductor အဃိသတးန့ၣ် အက့လၢတၢ်မဲာ်ညါက့ၤပပှဲၤဒၣ် ယဲယဖးလၢ nux တမ့ၢ်ဘၣ် NUX အန့ၣ်တဖျၢၣ်န့ၣ်လီၤ. နာ်က့ဘၣ်ကွံာ်ပထံၣ်ဘၣ်ပှ့ၤနီတဘ့ၣ်ဒံး, အဝဲဒၣ်တဲဒၣ်ယဲၢ်လါလီၤမးန့ၣ်န့ၣ်လီၤ စီၤအ့ဆ့လီၤ. အဃိန့ၣ် တနံၤအံၤ အမိၢ်အဝဲဟဲမၤဘူၣ်ဘၣ်အဆိကတၢၢ်လီၤ. ဟဲမၤဘူၣ်ဘၣ်အပှ့ၤဆိကတၢၢ် ယတဲအမိၢ်တလိၣ်ဘၣ် အဝဲပမၤန့ၢ်ကလီၤတၢ်ဒ်အံၤလီၤ. ဘၣ်မနုၤလဲၣ်ဆိဒၣ် အန့ၣ် ပဒီသကိးသ့ၣ်တဖၣ်လီၤ. အဃိန့ၣ် ကွၢ်ဖဲပဝဲသ့ၣ်တဖၣ် ပဟ့ၣ်အီၤန့ၣ်ဒီး ပကဟ့ၣ်ဂံၢ်ဒီးအဝဲစ့ၢ်ကီးမၤကဟဲထီထီၣ်န့ၢ်ပှၤန့ၣ်လီၤ. အဃိန့ၣ် တနံၤအံၤပလုၢ်ထီၣ်ပာ်စီဆှံစ့ၢ်ကီးအီၤန့ၣ်လီၤ. အဃိန့ၣ် ပစံးဘျုးကစၢ်ဒိၣ်မးလၢဟ့ၣ်ပှၤတၢ် ဒီးပမ့ၢ်ကွၢ်ကဒီးလံတပၤန့ၣ် ပထံၣ်ဝဲဒၣ် ပှၤမ့ၢ်ဘါယွၤသူၣ်က့သးပှၢ်သ့ၣ်တဖၣ် ခံဆ့ၣ်နီၤတခါအံၤဆ့ၣ်နီၤဝဲဆံးတပျ့ၤဘၣ်. အဃိသတးမ့ၢ်သ့န့ၣ်ဒီးဆ့ၣ်နီၤဒီးခံဆ့ၣ်နီၤလၢအိၣ်ဒီးအစုဖိဒီး အန့ၣ်ဖိန့ၣ် ပမၤန့ၢ်သးပှၢ်သ့ၣ်တဖၣ်အလီၢ်ခံ ပဘီရီသီသီဒ်လီၤ. တဝံၤဒံးဘၣ် မ့ၢ်ဝံၤစ့ၢ်ကီး ကကဲဘျုးကဲဖှိၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢတၢ်လီၢ်ခံတပၤ ပကထံၣ်ပထီအါထီၣ်အဲၣ်ခီခံဖျၢၣ်န့ၣ်လီၤ. မ့ၢ်ဒၣ်တၢ်ဆိၣ်ဂ့ၤခဲလၢာ်ခဲဆ့လီၤ. အဃိန့ၣ် ခဲမုၢ်ဆါက တၢ်မံတစူၢ်မး တၢ်မံတစူၢ်ဒုး ပဘါသကိးယၤ ဒီးပမ်စဲးကလုာ်မ့ၢ်လိၣ်ဘၣ်ဖုဒုး ပကအိးထီၣ်စ့ၢ်ကီးဒၣ်အဲၣ်ခီန့ၣ်လီၤ. အဃိန့ၣ် တၢ်ခဲလၢာ်ဒုးအိၣ်ဒၣ်ကစၢ်ယွၤမၤတၢ်လီၤ. အဃိန့ၣ် ယတဲလီၤ တၢ်လီၢ်တတီၤအံၤန့ၣ်လၢအပူၤကွံာ်န့ၣ် ပတံသးပှၢ်တနီၤတဲဝဲဒၣ်မ့ၢ်ဒၣ် ပဟဲခးအီၣ်ထိၣ်အလီၢ်ဒီးဟဲဂုာ်ထူအလီၢ်လီၤ. ဘၣ်ဆၣ်က့ ပဘိသးကါအီၣ်ဝဲဒၣ်အိၣ်ဒီးတၢ်တိာ်ဖးဒိၣ်လၢတၢ်လီၢ်တခါအံၤ မုၢ်တနံၤကကဲထီၣ်ဒၣ် တၢ်ဘူၣ်တၢ်ဘါလီၢ်ဒီးခဲဒုး ကစၢ်ယွၤဒုးလၢထီၣ်ပှဲၤထီၣ်ဝဲဒၣ်အဃိန့ၣ် မ့ၢ်ဒၣ်တၢ်ဆိၣ်ဂ့ၤလီၤ. ခဲပအိၣ်ဒီးပမိၢ်သ့ၣ်တဖၣ် ပၢ်သ့ၣ်တဖၣ်လၢနီၢ်သး ဒီးပဝဲယွၤအပှၤမုၣ်သ့ၣ်တဖၣ် ဒီးပဖိသ့ၣ်တဖၣ်လၢကဒိၣ်ထီၣ်ဆူညါ လၢကမၤန့ၢ်ကစၢ်အကလုၢ်ကထါတကးဒံးဘၣ်န့ၣ် ပအိၣ်ဒီးပဖိမုၣ်ဖိခွါ ကစၢ်ဖိမုၣ်ဖိခွါ ပအိၣ်ဒီး ပဖံဘုညၣ်တံၢ်ဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting အပူၤ လၢ Facebook လၢ YouTube သ့ၣ်တဖၣ်ကိးဒ်နီၢ်ဂၤဒဲး လၢပဘူၣ်သကိးဘါသကိးဘၣ်တၢ်အဃိန့ၣ် ပကစံးဘျုးသကိးကစၢ်ယွၤလၢတၢ်အိၣ်သးခဲလၢာ်အဖီခိၣ်လီၤ. အဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်ဖိတထံၣ်ခံထံၣ်လီၤ. ကညါစၢ်ရူ အလံၤဖိ ဆိုတော့ စဲမသးထူ အဝဲၢ်ခွါအမါအဖိဆိုတော့ ကမဲာ်ညါစၢ်ရူအလံၤဖိလီၤ. အဝဲအမိၢ်န့ၣ် အိၣ်တ့ၢ်ဝဲဒၣ်လၢထိၣ်လွံၢ်ဝါ, အိၣ်ဖျဲၣ်ဝဲဝံၤဒီးသးပ့ၤနီၣ်အသး, ဘၣ်ဆၣ်က့အမိၢ်ဒုးနီၢ်သးလံ အဖိန့ၣ်အိၣ်လၢစ့ယိၤကၠံ အိၣ်ဒံးဒၣ် 2 သီလီၤ. ဖိအံၤဘၣ်သး oxygen, အမံၤအီၤန့ၣ် အိၣ် 2 သီလီၤ မတၤမၤတယုၢ်အမံၤဒံးဘၣ်. အဃိန့ၣ် ဘၣ်ဘါထုကဖၣ်ဒၣ်ညါစၢ်ရူအလံၤခွါဖိလီၤန့ၣ်လီၤ. အဃိန့ၣ် အဝဲဒၣ်အိၣ်ဒံးဒၣ် 2 သီဘၣ်သး oxygen အဃိ ပသ့ၣ်နီၣ်ဘါထုကဖၣ်လၢ ပဖိဆံးဖိအံၤအဂီၢ်, အဝဲဒၣ်ဘၣ်သးဝဲဒၣ် oxygen အိၣ်ဒံးဒၣ် 2 သီလီၤအဃိန့ၣ် မ့ၢ်ဒၣ်ဖိစၢ်ကဘုးလုၢ်တဂၤန့ၣ်လီၤ. သ့ၣ်နီၣ်ဘါထုကဖၣ်လၢအဂီၢ် အမံၤဒံးပှၤတယုၢ်ဒံးဘၣ်, အဝဲအဂီၢ်စ့ၢ်ကီး ဒီးပဒီပုၢ်ဝဲၢ်မၤလွံၢ်လွံၢ်မိၢ် အတခွါလၢအမ့ၢ်ဒၣ် ပဒီပုၢ်ဝဲၢ်မုၣ် ဒူၣ်ဖိ, ဒူၣ်ဖိ, အဝဲဒၣ်န့ၣ် အခိၣ်နူာ်အတလီပူၤန့ၣ် သွံခဲသ့ၣ်တဖၣ်အိၣ်ဝဲဒၣ်, အဝဲစ့ၢ်ကီး မၤကတနံၤဘၣ်ကွဲးဘၣ်ကါသးဝဲဒၣ်လီၤ. အဃိန့ၣ် ကဘၣ်နုာ်တၢ်ကွဲးတၢ်ကါ မ့တမ့ၢ်ခီပှၤကစ့ၢ်ကီးအံၤဒ်လဲၣ်န့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ဒူၣ်ဖိအဂီၢ်န့ၣ်လီၤ. ပဖံလၢပဘါထုကဖၣ်လၢအဂီၢ်လၢမ့ၢ်ဒၣ် သရၣ်ဘံယၤမ့ၢ်အမိၢ်, အဝဲဒၣ်အသးအိၣ်နံၤလၢအကယၤလံ, လၢအကယၤလၢအဘျဲၣ်လံ, က့ၤဘၣ်ထီၣ်တၢ်ဆါဟံၣ်အဃိန့ၣ် ပသ့ၣ်နီၣ်ဘါထုကဖၣ်လၢ အဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးဘၣ်ဃးဒီးပတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤန့ၣ် ပစံးဘျုးဘၣ်က့ၤ ဒူၣ်ဖိထၢဖိ လၢမၤကတနံၤအိၣ်ဒီးတၢ်ကွၢ်ဆၢၣ်မဲာ် လၢမ့ၢ်ဒၣ်ပထံကျိတစ့ပာ်ဒီးဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်စံးဘျုးစံးဖှိၣ်က့ၤ ဒီးအဝဲဒၣ်ဟ့ၣ်မၤဘူၣ်မၤတီၢ်ခရံာ်တၢ်အိၣ်ဖှိၣ်အဃိ ပဘါထုကဖၣ်စ့ၢ်ကီး လၢအဝဲသ့ၣ်ဒူၣ်ဖိထၢဖိအဂီၢ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် အဝဲသ့ၣ်တဖၣ် ပန့ၢ်ဘၣ်အခွဲး လၢပဘၣ်လၢကစၢ်ယွၤအမဲာ်ညါအံၤ ဒီးပဒီပုၢ်ဝဲၢ်လၢပာ်ဖျါတၢ်ထုကဖၣ်သ့ၣ်တဖၣ်အကျါန့ၣ် တနံၤညါအံၤပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပမးဆံးစၢ်ဖီလၢမ့ၢ်ဒၣ်ပကိးလၢမးအံနီၣ် အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ပှဲၤထီၣ်ပှဲၤနံၣ်လဲၣ်ဒ် ပဝဲလၢပတသ့ၣ်ညါကီးဘၣ် ဘၣ်ဆၣ်အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးအဖိမုၣ်ဖိ လၢမ့ၢ်ဒၣ်ဆၣ်ခုၣ်ဝါ ချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ် လၢ ဘီသ့ၣ်တဖၣ်အဂီၢ်စ့ၢ်ကီးန့ၣ် မ့ၢ်တၢ်တခါလၢပအဲၣ်ဒိး ဒုးသ့ၣ်ညါစ့ၢ်ကီး လၢတၢ်ထုကဖၣ်အဂ့ၢ် ပကဘါထုကဖၣ်န့ၣ်လီၤ. အဃိန့ၣ် အမိၢ်ဒုးသ့ၣ်ညါ ဘၣ်ဆၣ်တၢ်ဂ့ၢ်တနီၤဒုး မ့ၢ်ဒၣ်ပပာ်ဖျါထီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒ် တနံၤညါအံၤ တၢ်ဘိးဘၣ်သ့ၣ်ညါအသိး နၣ်ရံၣ် 10 ပကွဲမုာ်ယွၤပှၤမုၣ်ကိးဂၤဒဲး ဒီးတနံၤညါအံၤ မုၢ်ဆါခီတၢ်ဘါဝံၤန့ၣ် ပအိၣ်ဒီးကရူၢ်တၢ်ဘါလၢဖိမုၣ်ဖီလီၤအဲၣ်အဟံၣ် လၢမ့ၢ်ဒၣ် ပကိးဝဲဒၣ်လၢမိၢ်တံၢ် ကဟဲဒ့ဒၣ်လၢပသုးကျိၤဒီး အဝဲဒၣ်အဟံၣ် လၢကရူၢ်တၢ်ဘူၣ်တၢ်ဘါစ့ၢ်ကီးန့ၣ် မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစ့ၢ်ကီး ပတံၤ လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်မုၣ် လၢကကၢၢ်လၢအဝဲ ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဘၣ်ဆိအဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ် လၢကကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်မုၣ် Doctor ဖဲပလဲအဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤပကဆီၣ်ထွဲလၢဒိကနၣ်စၢ်ဧိၤ, ဒီးမ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ပၢ်ယွၤဧၢ, တၢ်ဘျုးလီၤ. ဃုနံၣ်ဃုသီတီၢ်ပူၤနိၣ်ဒီးပှၤလၢပတၢ်အိၣ်မူတဂၤဘၣ်တဂၤအစုာ်စုာ် ပလဲၤပက့ၤပဖံးဘၣ်မၤဘၣ်ဝဲဒၣ်, ပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်အလွဲၢ်အကလုာ်ကလုာ်, ဘၣ်ဆၣ်ဒၣ်သက့ နတၢ်အဲၣ်, နတၢ်သူၣ်ကညီၤသးကညီၤတတုၤလၢပပှီၢ်ဘၣ်. တၢ်ဘျုးဒိၣ်မးလၢနဆိၣ်ဂ့ၤပှၤဒီးပလဲၤခီဖျိဘၣ်ဝဲဒၣ်, မနၤကဒီးတနၤကျၢၤ ပမံဘၣ်မုာ်မုာ်ခုၣ်ခုၣ်, ပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါ, အဘူးကတၢၢ်တဂီၤညါအံၤ, ပထၢဖှိၣ်ဝးဖှိၣ်လီၤပသး လၢတၢ်ဘူၣ်တၢ်ဘါအကတီၢ်အဂီၤ, လၢခရံာ်တၢ်အိၣ်ဖှိၣ်တဖုအံၤ ပဘူၣ်ထီၣ်ဘါထီၣ်ဘၣ်နၤ, ပနၢ်ဟူဘၣ်ယွၤအကလုၢ်ကထါခီဖျိတၢ်အုၣ်အသး, ပနၢ်ဟူဘၣ်တၢ်ကစီၣ်ခီဖျိ သူၣ်ဘီၣ်သးစၢ်သ့ၣ်တဖၣ်အတၢ်ဒ့သးဝံၣ်သ့ၣ်တဖၣ်, ဒီးအဒိၣ်ကတၢၢ်ပၢ်ဧၢ, ပသးအတၢ်ဘူၣ်တၢ်ဘါ, ပပာ်ထီၣ်ဆူနအိၣ်, ပသန့ၤပသးလၢနၤ, ဘူၣ်ထီၣ်ဘါထီၣ်ဘၣ်နၤအဃိသတးဒီးတၢ်ဘျုးလီၤ. မ်နမံၤကဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. မ်နဖိပဝဲသ့ၣ်ကိးဂၤဒဲး ပကအိၣ်မူမၤလၤကပီၤနၤဆူညါအဂီၢ်န့ၣ်, လဲၤတၢ်ဒီးပှၤန့ၣ်တက့ၢ်. ပၢ်ယွၤဧၢ, တၢ်ဘျုးလီၤ နဆိၣ်ဂ့ၤပှၤန့ၣ်လီၤ. နဆိၣ်ဂ့ၤပှၤသ့ၣ်တဖၣ်အကျါ, တလါညါအံၤ October born ဖိသ့ၣ်တဖၣ်အကျါ, ပှၤတနီၤရံၣ်ထီၣ်ဒွးထီၣ်ဘၣ်အမုၢ်နံၤမုၢ်သီ, လၢအနုာ်အိၣ်ဖျဲၣ်ဆၢက့ၤတဝီဟဲက့ၤတုၤဝဲဒၣ်အဃိသတးတၢ်ဘျုးလီၤ. ပစံးဘျုးဘၣ်နၤလၢ ပတံၤသကိးမုၢ်အ့နၢ် အတၢ်အိၣ်ဖျဲၣ်ဆၢက့ၤအမုၢ်နံၤ, ဃုာ်ဒီးလံာ်မုၢ်ဖိ အတၢ်အိၣ်ဖျဲၣ်ဆၢက့ၤအမုၢ်နံၤ, နံၣ်သီလါသီဒုးပတတဲလၢက့ၤဘၣ်, နသ့ၣ်ညါလီၤ. ပှၤအိၣ်ဖျဲၣ်ဆၢက့ၤကိးဂၤဒဲးလၢလါတလါအံၤ, ကသ့မၤလၤကပီၤနၤဒ်အံၤဒ်အါထီၣ်, ကသ့ရံၣ်ထီၣ်ဒွးထီၣ်ဝဲဒၣ်အမုၢ်နံၤမုၢ်သီလၢယွၤပကစၢ်ဟ့ၣ်ဝဲဒၣ်လၢဟီၣ်ခိၣ်တဘ့ၣ်အံၤ, ဒ်ပှၤလဲၤတၢ်ဖိသ့ၣ်တဖၣ်အသိး, မူဒါခွဲးယာ်ကဒိးန့ၢ်ဝဲဒၣ်, မၤသကိးတၢ်ဒီးယွၤပကစၢ်အသူၣ်ကမံသးကမံဝဲဒၣ်လၢအဝဲသ့ၣ်အတၢ်အိၣ်မူအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်ယွၤဧၢ, ဖဲပသ့ၣ်နီၣ်ဘါထုကဖၣ်တၢ်အခါဒီး ပသ့ၣ်နီၣ်ဘၣ်ပှၤလၢအဘၣ်လဲၤခီဖျိဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဒီးပဖံၡၤရူ အလံၤခွါ အလံၤဖိအိၣ်ဒၣ်ထဲခံသီဒံး, ပဝဲဒုးပဘၣ်ဆိၣ်ဂ့ၤလၢတမံၤလၢပသးဘၣ်ကလံၤ အောက်ဆီဂျင် လၢကလံၤကျါလၢနဟ့ၣ်ပှၤခီလီၤ. ဘၣ်ဆၣ်က့ ဖိဆံးတဂၤအံၤ အိၣ်ထဲခံသီဖိ အဝဲဘၣ်သးဝဲဒၣ်လၢ ပှၤကညီအတၢ်ကတဲာ်ကတီၤအပူၤန့ၣ်လီၤ. ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ကလံၤသ့ၣ်တဖၣ်လၢအဝဲဘၣ်သးဝဲဒၣ်ခီဖျိ အောက်ဆီဂျင် ပူသ့ၣ်တဖၣ် ကဘၣ်လီၤဘၣ်စးဝဲဒၣ်. ဒီးပၢ်ဧၢ, တၢ်လၢအဝဲဘၣ်လဲၤခီဖျိဝဲဒၣ်သ့ၣ်တဖၣ်န့ၣ် ပမ့ၢ်ပှၤဟီၣ်ခိၣ်ဖိ ပတနၢ်ပၢၢ်တၢ်အါထံးဘၣ်. မ့မ့ၢ်နမ့ၢ်ကစၢ်တဂၤလၢအတ့လီၤပာ်လီၤလံအီၤ အဃိသတးဒီး ပကိးထီၣ်နၤ, နကဟ့ၣ်ဘၣ်က့ၤတၢ်သး ကဘၣ်လီၤဘၣ်စးက့ၤဝဲဒၣ်ဒ်ပှၤပတီၢ်မုၢ်သ့ၣ်တဖၣ်အသိး, တကးဒံးဘၣ် တၢ်လၢအမၤတံာ်တာ်အသူၣ်အသး အနီၢ်ခိနီၢ်ကစၢ်ညါပူၤ, တၢ်လၢအဆီၣ်ဘံၣ်ဆီၣ်ဘၢအီၤလၢသးတမုာ်သ့ၣ်တဖၣ်ခဲလၢာ်ခဲဆ့, ယွၤပကစၢ်ကထုးကွံာ်, ဒီးကအိၣ်ဆူၣ်အိၣ်ချ့ထီၣ်, ပၢ်ယွၤဧၢ, ပဃ့ကညးနၤန့ၣ်လီၤ. နမ့ၢ်ကစၢ်တဂၤလၢအမၤဘျါတၢ်သ့ကိးခါဒဲး, ကိးမံၤဒဲး, နမ့ၢ်ကစၢ်တဂၤလၢအသူၣ်အိၣ်သးအိၣ်ပှၤအဃိသတးဒီး ပသကွံာ်ကညးနၤန့ၣ်လီၤ. သးကညီၤလၢ်ဘၣ်ဖိဆံးတဂၤအံၤန့ၣ်တက့ၢ်. ပယီၤမ့ၢ်အဖံ အသးအိၣ် 100 ဘျဲၣ်လံ. ခ့ခါဆၢကတီၢ် ပနံၣ်ပလါသ့ၣ်တဖၣ် ကပှဲၤလီၤ 100 န့ၣ် မ့ၢ်ဝဲဒၣ် တအါလၢပသိးပကျါန့ၣ်ဘၣ်. ဘၣ်ဆၣ်က့ ဖံတဂၤအံၤနဆိၣ်ဂ့ၤအီၤ, အဃိသတးဒီးအိၣ်မူတ့ၢ်လံ 100 ဘျဲၣ်လံ, ဒီးဆူညါ ပနာ်သပှၢ်တၢၢ်လၢယွၤပကစၢ်ကဆိၣ်ဂ့ၤဒံးအီၤ, ကကဲထီၣ်တၢ်ဆိၣ်ဂ့ၤလၢဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်အကျါ, ကကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်လၤတကပီၤဖးဒိၣ်လၢဖံတဂၤအံၤ အိၣ်မူတ့ၢ် အိၣ်မူဝဲဒၣ်လၢအဝဲသ့ၣ်အဂီၢ်အဃိသတးန့ၣ်လီၤ. သးကညီၤဆိၣ်ဂ့ၤဘၣ်, ကအိၣ်ဆူၣ်အိၣ်ချ့ထီၣ်, တၢ်ဆူးတၢ်ဆါလၢအမ့ၢ်တၢ်မနုၤလဲၣ်ဒုးပတသ့ၣ်ညါဘၣ်, ဘၣ်ဆၣ်က့ပၢ်ဧၢ, ပကိးထီၣ်နၤန့ၣ်လီၤ. သးကညီၤဘၣ်န့ၣ်တက့ၢ်. ဒ်န့ၣ်အသိး ပှၤဆူးပှၤဆါသ့ၣ်တဖၣ်အကျါ ပသးအိၣ်ယဲၢ်ထီၣ်ဝဲဒၣ်ဒူၣ်ဖိ လၢအဝဲဘၣ်လဲၤကွၢ်ဆၢၣ်မဲာ်ဘၣ်, ဘၣ်ကွၢ်ဆၢၣ်မဲာ်ဘၣ်လၢအခိၣ်နူာ် သွံၣ်ကျိၤသ့ၣ်တဖၣ်တဘၣ်လီၢ်ဘၣ်စးန့ၣ်လီၤ. ပၢ်ယွၤဧၢ, ပတနၢ်ပၢၢ်တၢ်ဆူးတၢ်ဆါအက့ၢ်အဂီၤ, ဘၣ်ဆၣ်က့ပနာ်သပှၢ်တၢၢ်လၢ ဆူးဆါအလၢဒိၣ်ဝဲဒၣ်န့ၣ်လီၤ. သးကညီၤဆိၣ်ဂ့ၤဘၣ်န့ၣ်တက့ၢ်. သးကညီၤမၤဘျါဘၣ်အီၤန့ၣ်တက့ၢ်. ပှၤဆူးပှၤဆါလၢပတယၢၢ်ထီၣ်သ့ၣ်တဖၣ်, ပှၤဆူးပှၤဆါလၢပယၢၢ်ထီၣ်သ့ၣ်တဖၣ်, အကသံၣ်ကသီ, အတၢ်အိၣ်တၢ်ဆိး, ဒီးအတၢ်အီၣ်တၢ်အီသ့ၣ်တဖၣ် ဘၣ်တၢ်ကတဲာ်ကတီၤလၢဟံၣ်ဖိဃီဖိဒူၣ်ဖိထၢဖိ, ဃုာ်ဒီးကသံၣ်သရၣ်အတၢ်ဟ့ၣ်ကူၣ်ဒီးကသံၣ်ကသီသ့ၣ်တဖၣ်န့ၣ်လီၤ. တၢ်သ့ၣ်ကိးခါဒဲးမ့ၢ်ဒၣ်ယွၤအတၢ်ဘၣ်တ့ဒီးယွၤအတၢ်ဟ့ၣ်အဃိသတးဒီးတၢ်ဘျုးလီၤ. သးကညီၤမၤဘျါဘၣ်န့ၣ်တက့ၢ်. ပၢ်ယွၤကစၢ်ဧၢ, ဒ်နသ့ၣ်ညါတ့ၢ်လံအသိး, ပထံပကီၢ်တဘ့ၣ်အံၤစ့ၢ်ကီး အိၣ်ပှဲၤဒီးတၢ်ကွၢ်ဆၢၣ်မဲာ်အကလုာ်ကလုာ်လီၤ. တနီၤနီၤအိၣ်ဘၣ်လၢတၢ်ဒုးသုးဒုးပျီအပူၤ, တနီၤနီၤအိၣ်ဘၣ်လၢတၢ်ဃ့ၢ်မူဃ့ၢ်ပျီအပူၤ, တနီၤနီၤအိၣ်ဘၣ်ဝဲဒၣ်လၢတၢ်လီၤမုၢ်လီၤမး, ဒီးပှၤတဘျုးဂၤဘၣ်လဲၤခီဖျိဝဲဒၣ်, ဟံၣ်ဃီတအိၣ်, တၢ်အိၣ်ဖှိၣ်တနီၤဘၣ်ဟးဃ့ၢ်မူဃ့ၢ်ဖျိးဝဲဒၣ်. အဃိသတးဒီးပၢ်ဧၢ, တၢ်ဂ့ၢ်သ့ၣ်တဖၣ်အံၤန့ၣ် နသ့ၣ်ညါ, အိၣ်တဒၢလၢနမဲာ်ညါတသ့ဘၣ်. ပၢ်ယွၤကစၢ်သးကညီၤ မၤဘၣ်လီၤဘၣ်စးတၢ်ကိးမံၤဒဲးန့ၣ်တက့ၢ်. ပလိၣ်ဘၣ်ယွၤပကစၢ်အတၢ်ကဟုကယာ်, အတၢ်သူၣ်အိၣ်သးအိၣ် အတၢ်ဟ့ၣ်ပှၤ, တၢ်ဆိၣ်ဂ့ၤသ့ၣ်တဖၣ်လၢခီဖျိတၢ်အီၣ်တၢ်အီ, တၢ်အိၣ်မူအတၢ်ဘံၣ်တၢ်ဘၢ, တၢ်အိၣ်တၢ်ဆိးသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, နမ့ၢ်တလဲၤတၢ်ဒီးပှၤဒီး ပကလီၤမုၢ်လီၤထွံက့ၤဝဲဒၣ်လၢ တၢ်တတၢတနါ, မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ်လီၤ. သးကညီၤပှၤန့ၣ်တက့ၢ်. ပတၢ်အိၣ်မူဒ်အမ့ၢ်ဝဲဒၣ် ပှၤဃုထၢဖိ, ခရံာ်ဖိသ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိ, ဒ်အမ့ၢ်ယွၤပကစၢ်အဖိမုၣ်ဖိခွါသ့ၣ်တဖၣ်, အဃိသတးဒီးပၢ်ဧၢ, ပကိးထီၣ်နၤ လၢတၢ်အီၣ်တမီအဂီၢ် မ်ပသုတပာ်တံၢ်နၤတဂ့ၤ. လၢတၢ်ဘံၣ်တၢ်ဘၢအဂီၢ် မ်ပသုတပူထီၣ်ဖးထီၣ်တၢ်တဂ့ၤ. လၢတၢ်အိၣ်တၢ်ဆိးအဂီၢ် ယွၤပကစၢ်ဧၢ, မ်ပသုတမၤထဲပသးဒီးပသးပ့ၤနီၣ်နၤန့ၣ်တဂ့ၤ. ထုးဖှိၣ်ပှၤန့ၣ်တက့ၢ်. မၤပှဲၤဘၣ်ဒီးတၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ပၢ်ယွၤကစၢ်ဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤန့ၣ်လီၤ. လၢပကျါပအိၣ်ဒီးဖိမုၣ်ဖိခွါသူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်န့ၣ်လီၤ. တနီၤဒိးန့ၢ်ဘၣ်တၢ်အခွဲးအယာ်လၢ အဝဲသ့ၣ်ကမၤလိဘၣ်တၢ်လီၤတံၢ်လီၤဆဲးန့ၣ်လီၤ. တနီၤအိၣ်ဒီးတၢ်အခွဲးအယာ်လၢအိၣ်မူမၤလၤကပီၤဘၣ်နၤ ခီဖျိတၢ်အိၣ်မူလၢအဝဲသ့ၣ်ဘၣ်လဲၤခီဖျိတပတီၢ်ဘၣ်တပတီၢ်န့ၣ်လီၤ. တနီၤနီၤ မူဒါခွဲးယာ်န့ၢ်ဘၣ်ဆၣ်နာ်က့ တပိာ်နကျဲအိၣ်ဝဲဒၣ်တနီၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါ သူၣ်ဘီၣ်သးစၢ် ဖိဒံဖိသၣ်ကိးဂၤဒဲးန့ၣ်တက့ၢ်. လၢအလီၢ်အကျဲအသနၢၣ်ဒၣ်ဝဲ မ့ၢ်တမၤလိဘၣ်တၢ်လၢ ကၠိလီၤတံၢ်လီၤဆဲးဘၣ်ဆၣ်က့ တၢ်ပျံၤယွၤဒီးတၢ်သ့ၣ်ညါအခီၣ်ထံးန့ၣ်မ့ၢ်ဒၣ်နၤလီၤ. နဟ့ၣ်တၢ်ကူၣ်သ့သ့ဝဲဒၣ်န့ၣ်လီၤ. သးကညီၤဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်ယွၤကစၢ်ဧၢ, ပစံးဘျုးဘၣ်နၤလၢနဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖုအံၤ, ဃုာ်ဒီးခရံာ်တၢ်အိၣ်ဖှိၣ်ကိးဖုဒဲးန့ၣ်လီၤ. နဟ့ၣ်န့ၢ်သါအဝဲသ့ၣ် ပှၤလၢအကပၢဆှၢဝဲဒၣ် လၢတၢ်ဖံးတၢ်မၤအကျိၤအကွာ်, တၢ်ဘူၣ်တၢ်ဘါ, တၢ်စူၢ်တၢ်နာ်ကဒိၣ်ထီၣ်ထီထီၣ်, ဒီးကမ့ၢ်ဒၣ်ဝဲ ဖိမုၣ်ဖိခွါလၢနမဲာ်ညါ လၢအတူၢ်ထီၣ်ဘးလၢ နသူၣ်ခုသးခုဘၣ်လၢတၢ်အိၣ်မူသ့ၣ်တဖၣ်န့ၣ်လီၤ. သးကညီၤဆိၣ်ဂ့ၤဘၣ်ခိၣ်နၢ်ကိးဂၤဒဲးန့ၣ်တက့ၢ်. ယွၤပှၤဃုထၢ သိဖိသ့ၣ်တဖၣ်အသိၣ်အကျါအိၣ်ဒီးပှၤကွၢ်သိသ့ၣ်တဖၣ်န့ၣ်လီၤ. သးကညီၤဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. တၢ်ကူၣ်တၢ်ဖး, တၢ်ဆိကမိၣ်, ဒီးတၢ်ခဲလၢာ်ခဲဆ့ လၢဒ်အမ့ၢ်ခိၣ်နၢ်သ့ၣ်တဖၣ်န့ၣ် တၢ်သိၣ်တၢ်သီ, တၢ်ထံၣ်မှံဝဲဒၣ်, ဒီးတၢ်မံမီၢ်သ့ၣ်တဖၣ် လၢကဒုးကဲထီၣ်ဝဲဒၣ်န့ၣ် ယွၤပကစၢ်ကဟ့ၣ်န့ၢ်သါဘၣ်အဝဲသ့ၣ်, ဒီးအဝဲသ့ၣ်ကိးဂၤဒဲး ကသ့ဆၢထၢၣ်ဂၢၢ်ကျၢၤဝဲဒၣ်လၢတၢ်စူၢ်တၢ်နာ်အမ့ၢ်အတီ, ဒီးကသ့သ့ၣ်ညါနၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပတၢ်အိၣ်မူ ပတၢ်ဆၢကတီၢ်လၢဟီၣ်ခိၣ်တဘ့ၣ်အံၤမ့ၢ်ပူၤကွံာ်ဒီး ယွၤပကစၢ်အဒၢးသ့ၣ်တဖၣ်လၢ အသူၣ်ကျဲၤလၢပတၢ်မ့ၢ်တၢ်ဆူညါ, ပကထီၣ်ထူၣ်ထီၣ်ဘး ဒီးပကက့ၤတုၤဘၣ်လၢပဒၢးတဂၤဒီးတဂၤဒၣ်ဝဲ, ပှဲၤဒီးတၢ်သူၣ်ခု, ပှဲၤဒီးတၢ်မၤလၤကပီၤနၤ, ပှဲၤဒီးနတၢ်ဘျုးတၢ်ဖှိၣ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ခ့ခါဆၢကတီၢ်အံၤ ပဆူၣ်လီၤပခိၣ်လၢတၢ်ဘူၣ်တၢ်ဘါ သရိာ်စိမိၣ်သ့ဝဲဒၣ်အသိး, တနီၤနီၤ အိၣ်ဒီးတၢ်အခွဲးအယာ် လၢကဘူၣ်သကိးဘါသကိးတၢ် ခီဖျိ live stream သ့ၣ်တဖၣ်, Facebook သ့ၣ်တဖၣ်, YouTube ဒီး Zoom သ့ၣ်တဖၣ်န့ၣ်လီၤ. အဃိသတးဒီးပၢ်ဧၢ, တၢ်ဘျုးဒိၣ်မးလၢပဒိးန့ၢ်ဘၣ် တၢ်သိၣ်တၢ်သီ ယွၤအကလုၢ်ကထါတၢ်မၤလိာ် ထူထူတီၤတီၤစီစီဆှံဆှံန့ၣ်လီၤ. ဘၣ်ဆၣ်နာ်က့ပၢ်ဧၢ, မုၣ်ကီၤလံၢ်န့ၣ်မ့ၢ်ဒၣ်ပှၤလၢအထုးဖးကွံာ်ပှၤဒီးနတၢ်အဲၣ်, ဒီးပျဲပဆိကမိၣ်တၢ်ဒ်သိးပတၢ်မ့ၢ်တၢ်န့ၣ်လီၤ. မ့ၢ်လၢ live stream, YouTube, Zoom ဒီး Facebook တၢ်ရဲၣ်တၢ်ကျဲၤသ့ၣ်တဖၣ် ဒိၣ်ထီၣ်သွါထီၣ်အခါ, မုၣ်ကီၤလံၢ်ဟံးန့ၢ်ခွဲးယာ် ရၤလီၤဝဲဒၣ်တၢ်သိၣ်တၢ်သီအကမူၣ်ကမး, ဒီးထဲ တၢ်တမ့ၢ်တတီ, တၢ်တဘၣ်လီၢ်ဘၣ်စး, ဒီးလီန့ၢ်ဝဲဒၣ်ယွၤအပှၤဂီၢ်မုၢ်အသိၣ်အသါ, လၢယၤတဖျၢၣ်ကဒိၣ်စိထီၣ်, ဒီးထဲဟ့ၣ်က့ၤဝဲဒၣ် တၢ်ဆိကမိၣ်လၢအကမူၣ်ကမး လၢတကြၢးဒီးပဆိကမိၣ်, တကြၢးဒီးပပိာ်ထွဲသ့ၣ်တဖၣ်အိၣ်ဝဲထီၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, အဃိသတးဒီး ဟ့ၣ်ပှၤသးခီၣ်ဆံးသ့ၣ်တဖၣ်, ပကဘူၣ်ထီၣ်ဘါယွၤ, ဒီး ဖးက့ၤလံာ်စီဆှံ လီၤတံၢ်လီၤဆဲး လၢတၢ်သိၣ်တၢ်သီသ့ၣ်တဖၣ်အံၤ ကလဲၤလၢယွၤအတၢ်ဘၣ်သးအပူၤ, လံာ်စီဆှံအတၢ်ကတိၤနီၢ်နီၢ်လၢအဟ့ၣ်ပှၤတၢ်အိၣ်မူအမ့ၢ်အတီ, မၤလၤကပီၤနၤ ဒီးဟ့ၣ်ခီဟ့ၣ်နီၤလိာ်သကိးသးလၢတၢ်စူၢ်တၢ်နာ်, လီၤဆီဒၣ်တၢ်ပမ့ၢ်ဘျၢထံခဝ့ၡၢၣ်ဖိလံၤသ့ၣ်တဖၣ်အသိး, ပကသ့ဂၢၢ်က့ၤ ပတၢ်စူၢ်တၢ်နာ် ပတၢ်မ့ၢ်တၢ် ပတၢ်အိၣ်မူ, ပကလဲၤတၢ်ဒ်ကစၢ်တၢ်ဘၣ်အသးအဂီၢ်န့ၣ် သးကညီၤပာ်ဖှိၣ်ပှၤက့ၤန့ၣ်တက့ၢ်. ဟ့ၣ်ပှၤသးအခီၣ်ရှ့ၣ်လၢကစၢ်အနီၢ်ကစၢ်ဒၣ်ဝဲ, တူၢ်တၢ်လၢပဂီၢ်, ဒီးကဲထီၣ်တၢ်ဆိၣ်ဂ့ၤ, ကဲထီၣ်တၢ်ဘျုးတၢ်ဖှိၣ်လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ပဝဲကိးဂၤဒဲး ကမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် လၢအတူၢ်တၢ်လၢခရံာ်အဂီၢ်ကသ့ တၢ်ကွဲန့ၢ်လွဲန့ၢ်အကလုာ်ကလုာ်လၢ ကမၤစှၤလီၤပတၢ်စူၢ်တၢ်နာ်အမ့ၢ်အတီသ့ၣ်တဖၣ် မ်အသုတအိၣ်ထီၣ်လၢပပူၤ, ဒီးပသ့ဂၢၢ်ကျၢၤတုၤတၢ်လၢတၢ်ပှဲၤတစု, ယွၤကကိးက့ၤပှၤလၢကုၢ်လၢအတီဒီးအဂ့ၤဧၢ, ဟဲက့ၤအိၣ်ဘှံးလၢယဂီၢ်ထံးတက့ၢ်, တုၤဒၣ်လဲာ်ယွၤပကစၢ်ဆှၢပှၤန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်ခဲဆ့လၢပဃ့ထီၣ်တၢ်သ့ဝဲဒၣ်န့ၣ်လီၤ. တနံၤညါအံၤစ့ၢ်ကီး ပကအိၣ်ဒီးတၢ်ဘူၣ်တၢ်ဘါ လၢတဂၤလၢတဂၤအသနၢၣ်ဒၣ်ဝဲလၢတၢ်အိၣ်ဖှိၣ်တဖုဘၣ်တဖုစုာ်စုာ်, ဒ်န့ၣ်အသိး ပဝဲ ကီၢ်ဆီတံ ဆီတံသီ ခရံာ်တၢ်အိၣ်ဖှိၣ်တဖုအံၤ ကအိၣ်ဒီးတၢ်ဘူၣ်တၢ်ဘါလၢအနၣ်ရံၣ် 10 မ့ၢ်ဂ့ၤ, ဟံၣ်ဃီတၢ်ဘူၣ်တၢ်ဘါလၢကရူၢ်တၢ်ဘါမ့ၢ်ဂ့ၤ, တနၣ်ရံၣ်တၢ်မၤလိသကိးက့ၤ ယွၤအကလုၢ်ကထါ, ယွၤအတၢ်န့ၢ်သါ လၢအဟ့ၣ်ပှၤခီဖျိလံာ်သးဝံၣ်ကစၢ်ယွၤမ့ၢ်ဂ့ၤ, ဟါခီဆံးအံၤ တုၤဒၣ်လဲာ်န့ၣ် ပၢ်ဧၢ, ပအးလီၤလၢနစုပူၤန့ၣ်လီၤ. သးကညီၤန့ၣ်တက့ၢ်. တနံၤညါအံၤဒီတနံၤကျၢၤ တၢ်ဘူၣ်တၢ်ဘါ, တၢ်အိၣ်ပဃၢပဃိလီၤသး, ထံၣ်လိာ်သး, မၤအါထီၣ်ပတၢ်စူၢ်တၢ်နာ်ဂၢၢ်ကျၢၤသ့ၣ်တဖၣ်မ့ၢ်ဝံၤဒီး, ခဲမုၢ်ဆ့ၣ်ဒီးဆူညါဒီတနွံ ပတၢ်အိၣ်မူပကဘၣ်လဲၤတၢ်န့ၣ်လီၤ. ခရံာ်တၢ်အိၣ်ဖှိၣ်တဖုအံၤအိၣ်ဒီးတၢ်မၤလိ ခဲမုၢ်ဆ့ၣ် 9 နၣ်ရံၣ်တုၤလၢ 12 နၣ်ရံၣ်, ပှၤတနီၤကဘၣ်ထီၣ်ရူတ့, ပှၤတနီၤကဘၣ်ထီၣ်ကၠိ, ပှၤတနီၤကဘၣ်လဲၤက့ၤဖံးမၤဒ်အသိး, ဘၣ်ဆၣ်က့ဒီတနွံပတၢ်အိၣ်မူဝံၤ ပကဟဲက့ၤပာ်ဖှိၣ်က့ၤဒီးပသး ကဒီးလၢအိၣ်ဘှံးနံၤလၢကဟဲတဘျီညါအံၤ လၢတၢ်ဘူၣ်တၢ်ဘါအဂီၢ်ကသ့အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ပၢ်ယွၤဧၢ, တူၢ်လိာ်ဘၣ်ပတၢ်ဃ့ကိးမံၤဒဲးန့ၣ်တက့ၢ်. တၢ်လၢပတပာ်ဖျါဒၣ်လဲာ် နသ့ၣ်ညါဒီးနမၤပှဲၤတ့ၢ်လံ, နကမၤပှဲၤဆူညါအသး ပစံးဘျုးဘၣ်နၤန့ၣ်လီၤ. သးကညီၤလၢပှၤန့ၣ်တက့ၢ်. တူၢ်လိာ်ဘၣ်ပတၢ်ဃ့ဒ်သိးပတူၢ် ပမ့ၢ်တၢ်အသိး, ပျၢ်လီၤကွံာ်ဘၣ်ပတၢ်ဂံၢ်စၢ်ဘါစၢ်, တၢ်သရူးကမၣ် ခူသူၣ်သ့ၣ်တဖၣ်လၢအိၣ်လၢပပူၤ, သးလၢအအၢ, မၤလီၤဖးဒီးနၤကိးမံၤဒဲးန့ၣ်တက့ၢ်. ထဲလၢခရံာ်ကစၢ်မံၤအဃိ ပစံးဘျုးနၤ, ဒီးပကိးထီၣ်နၤဒ်ပၢ်ကစၢ်လၢအဟ့ၣ်ပှၤတၢ်ကိးမံၤဒဲးန့ၣ်လီၤ ပၢ်ယွၤဧၢ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးခရံာ်အံၤ, ခီဖျိလၢပအိၣ်လၢအပူၤအဃိဒီး, ကဒုးလၢထီၣ်ပှဲၤထီၣ်က့ၤပှၤဃုာ်ဒီးခရံာ်, ဒီးတနံၤအံၤတၢ်ဃ့သကွံာ်ကညး လၢပဘါထုကဖၣ်ဒီးလုၢ်ထီၣ်ဆူကစၢ်အအိၣ်ခဲလၢာ်, ယွၤအပှၤဂီၢ်မုၢ်လၢအိၣ်ဒီးတၢ်ဝံယိၤဃၢခဲလၢာ် ကစၢ်ကဒုးထူၣ်ဖျဲးထီၣ်က့ၤအီၤ, အဒိၣ်ကတၢၢ် ပကအိၣ်စ့ၢ်ကီးလၢကစၢ်အပူၤ, ဒီးအဝဲကအိၣ်စ့ၢ်ကီးလၢပဝဲသ့ၣ်တဖၣ်အပူၤလၢတၢ်လဲၤဆူညါ, ခီဖျိတၢ်မၤနၢၤတၢ်ခဲလၢာ်ဒီးအီၤ, ယွၤအတၢ်လၢတၢ်ပှဲၤကဘိၣ်ဘံက့ၤယွၤအပှၤဂီၢ်မုၢ်, လၢအိၣ်လၢသရိာ်စိမိၤပူၤ, လၢအိၣ်လၢ Zoom meeting ပူၤ, လၢအိၣ်လၢ Facebook live stream, လၢအိၣ်လၢ YouTube ဒူၣ်ဖိထၢဖိကိးဒူၣ်ဒဲး, တၢ်ဖံးတၢ်မၤလၢစုထံၣ်န့ၢ်ဝဲ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါ လၢဆှၢပှၤလၢကစၢ်ခီၣ်ထံးမဲာ်ညါ လီၤဆီဒၣ်တံၤပယိၤပၤ ဒီးဒူၣ်ဖိထၢဖိ ဒီးတၢ်အိၣ်မူဆူညါ ဃုာ်ဒီးအမိၢ်လၢဘါထုကဖၣ်လၢပဂီၢ်, ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး, ဒီးယွၤအပှၤမုၣ်လၢတနံၤညါအံၤဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံအသိးကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး